တနံၤညါအံၤန့ၣ် အဝဲကဲဝဲဒၣ်မုၢ်ဘူၣ်နံၤ လၢလါပျုၤလီၤဝဲ 12 သီ, လါပျုၤလီၤဝဲဒၣ် 12 သီ, အဝဲဒၣ် 2764 မ့ၢ်နီၤ. ဒီးမ့မ့ၢ်လၢကီၤလၤဝါဒုန့ၣ် လါ January ထီၣ်ဝဲဒၣ် 25 သီ, 2025 မ့ၢ်နီၤ. အဝဲအံၤန့ၣ် တနံၤညါဟီဒုန့ၣ် ယအဲၣ်ဒိးတဲပၠးကသုဘၣ်ဃးလၢတၢ်ကစီၣ်လၢ အဝဲ အံၣ်စရ့လးဒီး Palestine တၢ်ကစီၣ်မ့ၢ်နီၤ. အံၣ်စရ့လး Palestine န့ၣ် တၢ်လၢအံၣ်စရ့လး Palestine ဒု ပတဲထီဘိလီၤ. အဝဲန့ၣ်ကဲပှၤတဒူၣ်လၢအ့ၣ်လိာ်သးဝါလိာ်သးထီဘိလီၤ. ဘၣ်ဆၣ်သနာ်က့န့ၣ် တၢ်လၢအံၣ်စရ့လး Palestine န့ၣ် ပဘၣ်နၢ်ပၢၢ်တခါလၢ တၢ်လၢပှၤအံၣ်စရ့လးဒီးပှၤ Palestine န့ၣ် အတၢ်အ့ၣ်လိာ်သးဝဲဘၣ်ဃးလၢထံဂ့ၢ်ကီၢ်ဂ့ၢ် ထံသဘျ့ကီၢ်သဘျ့တၢ်ဂ့ၢ်လီၤ. မ့ၢ်တဲတၢ်ကတိၤလၢလၢာ်န့ၣ်မ့ၢ်နီၤ. အဝဲအံၤန့ၣ်ဒီးလၢ အဃိန့ၣ်ဒီး တၢ်လၢ Palestine န့ၣ် အကဲဝဲဒၣ်ကီၤလၤဝါကိးလၢ partial recognize ဒီးပမ့ၢ်တဲတဘျီဃီန့ၣ် အါန့ၢ်ဒံး partial recognize မ့ၢ် ကဲဝဲဒၣ်လၢ သုးသ့ၣ်တၢ်လၢ Palestine န့ၣ် အဝဲဘိးဘၣ်ရၤတၢ်သဘျ့ဝံၤလံ ဒီးထံကီၢ်အါဘ့ၣ်တူၢ်လိာ်အီၤလီၤ. ဒီးထံကီၢ်ဒီဒူၣ်ဒီထၢန့ၣ် ပာ်ပနီၣ်အီၤလီၤမ့ၢ်နီၤ. ခဲခဲအံၤန့ၣ် အံၣ်စရ့လး Palestine န့ၣ် အအိၣ်ဝဲဒၣ်လၢ တမ့ၢ်လၢ partial recognize ဘၣ်မ့ၢ် ပမ့ၢ်တဲတၢ်ကတိၤလၢလၢာ်န့ၣ် အိၣ်ဝဲဒၣ်လၢကီၤလၤဝါကိးလၢ full recognize လံထံ အဃိန့ၣ်ဒီး လၢတၢ်ဒုးတၢ်ယၤအဝဲဖီခိၣ်န့ၣ် အံၣ်စရ့လးပှၤ Palestine ဒီးအံၣ်စရ့လးန့ၣ် အဖီၣ်လိာ်သးမ့ၢ်ချုးန့ၣ် အမၤသံလိာ်သးတသ့ဘၣ်. အဝဲန့ၣ် ခီဖျိလၢအအိၣ်ဒီးကစၢ်ထံကစၢ်ကီၢ်ဒ်သိးသိးလီၤ. နအိၣ်ဒီးနကီၢ် ယအိၣ်ဒီးယကီၢ်အဃိန့ၣ် အဝဲအိၣ်ဝဲဒၣ်လၢကိးဝဲဒၣ်လၢမီၢ်သီမီၢ်လါလၢ ကီၤလၤဝါကိးလၢ diplomat သ့ၣ်တဖၣ်မ့ၢ်နီၤ. အဃိန့ၣ်ဒီး အံၣ်စရ့လးဖီၣ်ပှၤ Palestine မ့ၢ်ချုးန့ၣ် အနီၢ်ကီၢ်တဘၣ်မၤသံဝဲဘၣ်, ကဘၣ်က့ၤကၠီလၢအံၣ်စရ့လးကီၢ်ဒီးကဘၣ် ဆူလီၤဝဲလၢဆိပူၤလီၤဒီးကဘၣ်ပာ်ဃာ်ဝဲ. ပှၤ Palestine နာ်က့သ့ၣ်ဂ့ၤ အဝဲဒၣ်အဖီၣ်ဝဲဒၣ်ပှၤအံၣ်စရ့လးမ့ၢ်ချုးဒီး အဝဲမၤသံဝဲတသ့ဘၣ်, ကဘၣ်က့ၤကၠီဝဲလၢ အတၢ်လီၢ်တၢ်ကျဲအိၣ်ဖဲလဲၣ်ဖဲလဲၣ်ဒုတကျၢၤဘၣ်. ဘျီဒီးအဝဲပာ်ဃာ်လၢဆိပူၤ လၢခံကတၢၢ်လီၤန့ၣ် အဝဲဘၣ်ဆီတလဲဝဲဒၣ် ပှၤသ့ၣ်တဖၣ်အံၤမ့ၢ်နီၤ ကီၤလၤဝါလၢ prisoner of war န့ၣ် ပှၤတၢ်ကမၣ်ဖိလၢတၢ်ဒုးပျီပူၤသ့ၣ်တဖၣ်အံၤ အဃိန့ၣ်ဒီး လၢမၢကီၢ်တဝီန့ၣ်ဒု အံၣ်စရ့လးပှၤ Palestine န့ၣ် ပျၢ်လီၤက့ၤဝဲဒၣ် ပှၤအံၣ်စရ့လးန့ၣ် လၢမၢကီၢ်တနွံန့ၣ်မ့ၢ်နီၤ ပှၤ Palestine န့ၣ် ပျၢ်လီၤက့ၤဝဲဒၣ်ပှၤအံၣ်စရ့လးန့ၣ်သၢဂၤ ဒီးပှၤအံၣ်စရ့လးန့ၣ် ပျၢ်လီၤက့ၤဝဲဒၣ်ပှၤ Palestine ဂၤ 90 ယၤဝဲယၤ ဒီးမ့မ့ၢ်လၢတၢ်တဝီညါခီဒုန့ၣ် တနွံညါခီမးဒ်သိးယတဲလၢအပူၤကွံာ်လီၤ. အံၣ်စရ့လးဒီး Palestine တၢ်ဂ့ၢ်န့ၣ် ခီမီလၢတလါတီၢ်ပူၤန့ၣ် ပှၤ Palestine န့ၣ် ကဘၣ်ပျၢ်လီၤဝဲအံၣ်စရ့လးန့ၣ် တဘျီန့ၣ် တဘျီန့ၣ် စှၤကတၢၢ်န့ၣ်သၢဂၤ တဘျီသၢဂၤ တနွံန့ၣ်သၢဂၤ တနွံန့ၣ်သၢဂၤန့ၣ် တုၤလၢပှဲၤထီၣ်အဂၤ 30 မ့မ့ၢ်လၢအံၣ်စရ့လးအီၤန့ၣ် ကဘၣ်ပျၢ်ဝဲဒၣ် ကဘၣ်ပျၢ်လီၤဝဲ Palestine န့ၣ် အဂၤ 1000 ဘျဲၣ်မ့ၢ်နီၤ. အဃိန့ၣ် လၢတဝီညါခီဒုန့ၣ် တနွံညါအံၤဒီးပှဲၤထီၣ်ကဒီးလံ ပှဲၤထီၣ်လၢကဒီးလံအဃိန့ၣ်ဒီး ပှၤ Palestine န့ၣ် ပျၢ်လီၤက့ၤဝဲဒၣ်ပှၤအံၣ်စရ့လးန့ၣ်လွံၢ်ဂၤ ဒီးပှၤလွံၢ်ဂၤဟီဒုန့ၣ် ပှၤလွံၢ်ဂၤဟီဒုန့ၣ် အဝဲဒၣ်အလီၤဆီတစဲး ပှၤအံၣ်စရ့လးလွံၢ်ဂၤအံၤန့ၣ် တမ့ၢ်ပှၤတဝီဖိဘၣ် ကဲဝဲပှၤသုးဖိ ကဲဝဲအံၣ်စရ့လးအသုး ဒီးကဲဝဲသုးပိာ်မုၣ်အပိာ်မုၣ်လီၤ. အဃိဒီး ခီဖျိလၢအဝဲကဲသုးအဃိဒီး ဘၣ်ဆီတလဲဝဲဒီးပှၤ Palestine န့ၣ် အါတစဲးန့ၣ် ခီဖျိလၢအဝဲကဲဝဲဒၣ်သုးအဃိန့ၣ်ဒီး ပှၤလွံၢ်ဂၤအံၤန့ၣ် ပှၤအံၣ်စရ့လးအသုးလွံၢ်ဂၤအံၤန့ၣ် ပှၤသုးလွံၢ်ဂၤအံၤန့ၣ် ပှၤအံၣ်စရ့လးဟီန့ၣ် ဘၣ်ခီဖျိလၢ Hamas မ့ၢ် ခီဖျိပှၤ Palestine န့ၣ် ပျၢ်လီၤက့ၤဝဲဒၣ်ပှၤအံၣ်စရ့လးဖိအသုးလွံၢ်ဂၤအဃိန့ၣ် ပှၤအံၣ်စရ့လးဖိန့ၣ် ဘၣ်ပျၢ်လီၤက့ၤဝဲပှၤ Palestine ဖိန့ၣ် အဂၤ 200 မ့ၢ်နီၤ အဝဲန့ၣ် လွံၢ်ဂၤဒီးအဂၤ 200 အဃိမ့ၢ်န့ၣ် ယတဲန့ၣ် တၢ်ဒုးတၢ်ယၤန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် အိၣ်ဒီးအကျိၤအကျဲသ့ၣ်တဖၣ်လၢ နလဲၤအီၤသ့တပတီၢ်တပတီၢ်တပတီၢ်မ့ၢ် ခီမ့ၢ်န့ၣ် လၢခံန့ၣ် တၢ်ကသ့ၣ်ညါပာ်ကဲနၤကယီကယီမ့ၢ် အဝဲန့ၣ် လၢအပူၤကွံာ်န့ၣ် ပကသ့ၣ်ညါလၢ Hamas ပှၤ Palestine န့ၣ် လဲၤလီၤဝဲလၢအံၣ်စရ့လးကီၢ်ပူၤလီၤ လဲၤမၤသံမၤဝီတၢ် လဲၤဖီၣ်န့ၢ်ဝဲဒၣ်ပှၤအံၣ်စရ့လး ပှၤက့ၤကၠီၣ်ဝဲဒၣ် ဟဲက့ၤကၠီၣ်ဝဲဒၣ်ဒီး အဝဲန့ၣ် ဖျါဒၣ်လၢပှၤ Palestine ဖိန့ၣ် အမံၤဟးဂီၤသၣ်ဂီၤ အမံၤသးဟးဂီၤသၣ်ဂီၤဒုးမ့ၢ်ဘၣ်ဆၣ်သနာ်က့ဒီး ခီဖျိလၢပှၤ Palestine ဖိန့ၣ် အဂံၢ်ဘါတအိၣ်ယၤသိးပှၤအံၣ်စရ့လးဖိဘၣ်, ဒီးအဝဲမ့ၢ်ဘၣ်ခးဝဲနၤခးယၤခးနၤ ခးဝဲတန့ၢ်ဘၣ်. အိၣ်ဒၣ်တၢ်လၢပှၤ Palestine ဖိန့ၣ် မၤဝဲသ့တၢ်လၢခးစံၣ်ခးစံၣ်လီၤ. မ့မ့ၢ်အံၣ်စရ့လးဒုး အံၣ်စရ့လးတခီဒုး မ့ၢ်ဘၣ်ခးတခီဒုး ဝဲယါတထံၣ်န့ၣ် မ့ၢ်ဒီးကဘီယူၤဘၣ်မတၤလၢယါတထံၣ်န့ၣ် လီၤမုၢ်လီၤဘျဲး. နာ်က့န့ၣ် တမံၤဂ့ၤတမံၤဂ့ၤအီၤဒုးန့ၣ် ပှၤ Palestine န့ၣ် ဟံးက့ၤဝဲအမဲာ်လၢ လၢလီၢ်ခံကတၢၢ်န့ၣ် ခီမီအသုသ့ၣ်န့ၣ် ကဘၣ်မ့ၢ်ပှၤတဒူၣ်လၢ အအဲၣ်ဝဲတၢ်တီတၢ်တြီ အတမၤသံမၤဝီတၢ်ဒ်သိးပှၤဆိကမိၣ်ဘၣ်. ခီမီန့ၣ် မ့ၢ်ဒၣ်တၢ်လၢပှၤဟီၣ်ခိၣ်ဖိန့ၣ် နမ့ၢ်လဲၤလၢတၢ်ဒုးပျီပူၤန့ၣ် တဘျီခီန့ၣ် နသမူသကိးမ့ၢ်သံန့ၣ် နမ့ၢ်ထံၣ်ဒုၣ်ဒါန့ၣ် နအဲၣ်ဒိးမၤသံလီၤ နတအဲၣ်ဒိးပာ်မူနီတစဲးဘၣ်. အဒိ အခီမီအလဲၤယါန့ၣ်မ့ၢ် ခီမီ ဖဲပှၤ Hamas ဖဲပှၤ Palestine လဲၤနုာ်လီၤဝဲဒၣ်လၢအံၣ်စရ့လးကီၢ်ပူၤဒီး လဲၤမၤသံမၤဝီဆၢကတီၢ်န့ၣ် ပှၤ Palestine နာ်က့သံဒီဒူၣ်လီၤနီၢ်ကီၢ်န့ၣ် သံလၢအဂၤလၢ 1000 ညါက့လီၤ သံတစှၤဘၣ်လဲၤန့ၣ် အံၣ်စရ့လးခးကဒါက့ၤန့ၣ် သံဒီဒူၣ်လံနီၢ်ကီၢ်တၢ်န့ၣ် နာ်က့အံၣ်စရ့လးဟီဒုးအတၢ်ပာ်သးတခါန့ၣ် ပှၤအံၣ်စရ့လးဖိမ့ၢ်သံတဂၤန့ၣ် ပှၤ Palestine ဖိန့ၣ် ဘၣ်သံ အစှၤကတၢၢ်ဂၤ 10 မ့ၢ်သံအဂၤ 10 မ့ၢ်ဘၣ်သံအဂၤလၢ 10000 မ့ၢ်သံအဂၤလၢ 1000 မ့ၢ် ပှၤ Palestine ဖိမ့ၢ်ဘၣ်သံအဂၤလၢ 10000 အဝဲန့ၣ် ပှၤအံၣ်စရ့လးဖိန့ၣ် တၢ်ပာ်သးအိၣ်ယၤန့ၣ်, ဒီးခံခါတခါန့ၣ် ပှၤအံၣ်စရ့လးဖိဝဲဒၣ်န့ၣ် အါတက့ၢ်လၢအဝဲဒၣ်တူၢ်လိာ်ဝဲဒၣ်လၢ Palestine န့ၣ် အိၣ်ဒၣ်ထံအကီၢ်ဘၣ်. အဝဲန့ၣ်တၢ်ဂ့ၢ်မိၢ်ပှၢ်ဒီး နာ်က့တမံၤတမံၤဂ့ၤန့ၣ် ခဲအံၤန့ၣ် ခံနွံပှဲၤအဃိဒီး ပှၤ Palestine န့ၣ် ပျၢ်လီၤက့ၤပှၤအံၣ်စရ့လးဖိ လၢအကဲဝဲသုးမး ပှၤသုးဖိလွံၢ်ဂၤ လၢအကဲဝဲပိာ်မုၣ် ဒီးလၢမ့မ့ၢ်လၢ ပှၤအံၣ်စရ့လးဖိအဂီၢ်န့ၣ် ပျၢ်လီၤကဒါဝဲ Palestine ဖိ အဂၤ 2000 အဂၤ 200 မးနီၤ. အဃိန့ၣ်ဒီး အဝဲန့ၣ်ကိးဝဲ diplomat မး diplomat အဝဲန့ၣ် diplomat ဒီး ကွၢ်ပၠးတစဲးဖိလီၤ ကွၢ်တစဲးဖိန့ၣ်လီၤတခါပၠး ပကထံၣ်လၢ လၢပှၤပျၢ်လီၤက့ၤဝဲဒၣ်ဒ်န့ၣ် အဝဲန့ၣ် ပှၤ Palestine သုးဖိမးနီၤ ပှၤ Palestine သုးဖိ အဝဲပှၤ Palestine ပှၤ Palestine ဖိ ပှၤအံၣ်စရ့လးသုးလွံၢ်ဂၤမးနီၤ ပိာ်မုၣ် ဒီးပှၤ Palestine ဖိပျၢ်လီၤက့ၤမးနီၤ အဝဲ လဲၤဝဲဒၣ်လၢ Red Cross မး ကိးလၢ Red Cross အဃိန့ၣ်ဒီး အဝဲန့ၣ်လဲၤဝဲဒၣ်လၢ Red Cross မး အဝဲန့ၣ် အဃိန့ၣ် ယတဲပှၤကညီနာ်က့န့ၣ် အတခါကီလီၤတလီၤဆီဘၣ်. ပှၤကညီဒီးပမ့ၢ်ဂဲၤလၢထံသဘျ့ကီၢ်သဘျ့န့ၣ် ပထံတၢ်လီၢ်တၢ်ကျဲမ့ၢ်တန့ၢ်ဘၣ်ဆၣ်နာ်က့န့ၣ် ပမ့ၢ်အိၣ်ဒီးတၢ်လီၢ်တခါခါန့ၣ် လၢခံန့ၣ် ပချ့ဒၣ်ဝဲ diplomat န့ၣ် ဘျီန့ၣ် အဝဲန့ၣ်ပမၤသကိးဒီးထံဂၤကီၢ်ဂၤတၢ်ကရၢကရိလၢအမၤတၢ်ဒ်န့ၣ် ကလုၢ်အိၣ်မး အဝဲဒၣ် Red Cross လၢဘၣ်ဃးလၢ ပှၤမၤသကိးလၢ prisoner of war န့ၣ်အိၣ်လီၤ. အန့ၣ် နမ့ၢ်လဲၤထံသဘျ့ကီၢ်သဘျ့န့ၣ် ပယီၤသုးဟဲဟ့ၣ်လီၤသးဂ့ၤမ့ၢ်ဂ့ၤ ပယီၤသုးဟဲစံၣ်သ့ၣ်ဒီး နဘၣ်ဖီၣ်ဃာ်ခဲလၢာ်လီၤ. နကဘၣ်ဖီၣ်ဃာ် နတလိၣ်ဒုးကဲအီၤသုးဘၣ် နတဘၣ်မၢအီၤဘၣ်. ဒီးနကဘၣ်ဖီၣ်ဃာ်ဒီးဒုးမဆါကတၢၢ် နဘၣ်ဒုးအီၣ်မ့ၤမးနီၤ ဘၣ်ဒုးအီၣ်မ့ၤ ဒီးပှၤသ့ၣ်တဖၣ်န့ၣ် လၢခံကတၢၢ်န့ၣ် နကဘၣ်ခီလဲကဒီး အဒိပယီၤန့ၣ်ဖီၣ်ပှၤကညီသုးမ့ၢ်ချုးဒီး ပယီၤန့ၣ်ကဘၣ်ဆီတလဲကဝဲ ပှၤကညီသုးမ့ၢ်ဂ့ၤ ပှၤကညီပြံအဝဲ မၤတၢ်ကမၣ်ဖိတခါတခါလၢဘၣ်ဃးလၢထံဂ့ၢ်ကီၢ်ဂ့ၢ်န့ၣ် အဝဲန့ၣ် ပယီၤန့ၣ်ကဘၣ်ဆီတလဲဝဲဒၣ် အဒိပှၤကညီတဂၤဒီးပယီၤတဂၤ ပှၤကညီတဖုအဝဲပှၤဆီတလဲဝဲန့ၣ်မးနီၤ. အဃိန့ၣ် ဝဲပှၤကညီဒုဒီး ပှၤလဲၤဂဲၤလိာ်ဝဲဒၣ်လၢ federal မ့ၢ်ဂ့ၤ democracy လီၤန့ၣ် ကဲဝဲလၢထံလီၢ်ကီၢ်ပူၤတၢ်ဒုးတၢ်ယၤ ထံလီၢ်ကီၢ်ပူၤတၢ်အ့ၣ်လိာ်ဝါလိာ်အဃိန့ၣ် တၢ်ဒ်တကလုာ်န့ၣ် မၤတသ့နီတဘျီဘၣ်. လ့ၤတက့ၤလ့ၤတက့ၤန့ၣ်မၤတသ့ဘၣ်ဝဲန့ၣ် ခီဖျိလၢ တၢ်ဝဲန့ၣ်မၤသ့လၢ တၢ်ဘိးဘၣ်ရၤလီၤတၢ်သဘျ့ဝံၤလီၢ်ခံမးလီၤ. အဝဲန့ၣ်နမၤသ့တၢ်သ့ၣ်တဖၣ်အံၤ လၢခီဖျိလၢပှၤကညီအဃိန့ၣ် တဂ့ၤလဲၤလၢထံသဘျ့ကီၢ်သဘျ့ဘၣ်. ကၢ်သိးလၢပှၤခဲအံၤန့ၣ် ပမ့ၢ်တဲလၢပသ့ၣ်ညါလၢဒ်သိးလၢတၢ်ကစီၣ်ဟးထီၣ်အါခါလံလၢအခါန့ၣ် ပှၤလၢအတီခိၣ်ရိၣ်မဲန့ၣ် ဂဲၤဆၢထၢၣ်ဝဲဒၣ်လၢကီၢ်ပယီၤ federal မ့ၢ်ဂ့ၤ, ကီၢ်ပယီၤ democracy မ့ၢ်ဂ့ၤ, ကလဲၤဆီတလဲကီၢ်ပယီၤမ့ၢ်ဂ့ၤ, ကလဲၤဒုးလီၤပှီၢ်ဝဲဒၣ်ပယီၤသုးမ့ၢ်ဂ့ၤန့ၣ် အဝဲန့ၣ် တၢ်သ့ၣ်တဖၣ်အံၤလ့ၤတက့ၤန့ၣ်မၤတသ့ဘၣ်. အိၣ်ဝဲဒၣ်တခါလၢပယီၤသုးမ့ၢ်က့ၤလီၤဒီး ရ့ဒုမူရ့တကိး မၤဝဲဒ်လီၤဒီးဆၢလဲၤဆၢက့ၤဝဲအမ့ၢ်မၤဝဲကလဲၤကပကျၢၤဘၣ်. နာ်က့လၢနကဒုးအိၣ်ထီၣ်ဝဲဒၣ် တၢ်ဆီတလဲလိာ်သးယါန့ၣ် လ့ၤတက့ၤတသ့ဘၣ်. အဝဲန့ၣ်ခီဖျိလၢပှၤ Palestine န့ၣ် အမံၤတဂ့ၤသၣ်တဂ့ၤဘၣ်ဆၣ်နာ်က့န့ၣ် အသုသ့ၣ်န့ၣ်လဲၤဝဲဒ်သိးဒီးထံကီၢ်တဘ့ၣ်တဘ့ၣ်အတၢ်နဲၣ်ကျဲန့ၣ်မၤဝဲ ကျဲးစၢးမၤဝဲလၢအဂ့ၤကတၢၢ်မး မ့ၢ်ပှၤ Palestine ဖိန့ၣ် အဝဲဒၣ်အမၤသံမၤဝီပှၤအံၣ်စရ့လး အတအုးတပှီၢ်န့ၣ် ဒီဒူၣ်ဒီထၢ, ဒီးပှၤအံၣ်စရ့လးနာ်က့န့ၣ် အမၤသံကဒါပှၤ Palestine ဖိလၢအတအုးတပှီၢ်န့ၣ် ဒီဒူၣ်ဒီထၢယ့ၣ်လီၤ. ပမ့ၢ်ကွၢ်ဒ်သိးလၢ ပှၤ Palestine ဖိန့ၣ် လဲၤနုာ်လီၤမၤသံဝဲဒၣ်ပှၤအံၣ်စရ့လးဖိလၢအံၣ်စရ့လးကီၢ်န့ၣ် ဒီဒူၣ်ဒီထၢန့ၣ် ပိာ်မုၣ်ဒီးပိာ်ခွါဒီး တၢ်ဒုးတၢ်ဒုးဖိဒံဖိသၣ်မၤသံဝဲ, အဝဲန့ၣ်တမ့ၢ်တၢ်လၢအဂ့ၤဘၣ်. ဒီးပမ့ၢ်ကွၢ်ကဒါလၢပှၤအံၣ်စရ့လးဖိန့ၣ် ဟဲက့ၤခးကဒါက့ၤပှၤ Palestine ဖိနာ်က့သ့ၣ်ဂ့ၤ, ခးလီၤလၢခူပူၤဝ့ၢ်ပူၤန့ၣ် ပှၤသံဒီဒူၣ်ဒီထၢ, ဘၣ်ဆၣ်နာ်က့န့ၣ် လၢခံကတၢၢ်န့ၣ် ခီဖျိလၢပှၤ Palestine ဖိန့ၣ် ဘိးဘၣ်ရၤတၢ်သဘျ့ဝံၤလံ, ဒီးပမ့ၢ်လၢထံကီၢ်ဟီၣ်ခိၣ်ချၢဒီဘ့ၣ်န့ၣ် ထံကီၢ်ဘ့ၣ် 190 ဘျဲၣ် 192 ဘ့ၣ်ဂၤ, ခီမီထံကီၢ်န့ၣ် အဘ့ၣ် 100 ပတဲမးလၢအါန့ၢ်တဝာ်ဘျဲၣ်မးနၤ, အဃိန့ၣ် တၢ်ပာ်ပနီၣ်လီၤတံၢ်လီၤဆဲးအဃိန့ၣ် ပှၤ Palestine န့ၣ် အိၣ်ဝဲဒၣ် diplomat အိၣ်ဝဲဒၣ် embassy သ့ၣ်တဖၣ်, အိၣ်ဝဲဒၣ်ရူတ့ယဲသိးယိၤကီၢ်န့ၣ် Palestine embassy အိၣ်, ဒီးတၢ်သ့ၣ်တဖၣ်အိၣ်အဃိန့ၣ်ဒီး အ့ၣ်လိာ်ဝါလိာ်သးမၤသံမၤဝီသး ဖဲမၤသံမၤဝီသ့ၣ်ဂ့ၤ ဘၣ်ဃးလၢ အကိးဝဲဒၣ်လၢ ဟီၣ်ခိၣ်ချၢဒီဘ့ၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အသုသ့ၣ်န့ၣ် ကျဲးစၢးမၤပိာ်ထွဲဝဲလၢတသ့ဖဲအသ့မး အဝဲန့ၣ်မ့ၢ်ဒၣ်တခါလၢ တၢ်မၤပိာ်ထွဲဝဲဒၣ်ဟီၣ်ခိၣ်ချၢ တၢ်ဒုးတၢ်ယၤ တၢ်မၤကျဲသ့ၣ်တဖၣ် တၢ်ဒုးတၢ်ယၤအသနူသ့ၣ်တဖၣ်အခီမီ တၢ်ဒုးတၢ်ယၤတမ့ၢ် နဒုးလိာ်သး နဒုးလိာ်သးနမၤသံမၤဝီ မ့ၢ်နာ်က့ ကဘၣ်အိၣ်ဒီးကျိၤကျဲမး အဝဲမၤဝဲဒၣ်မးဒီး အဃိန့ၣ်ဒီး နခီဒုဒီး ပှၤအံၣ်စရ့လးဖိဒီးပှၤ Palestine ဒုဒ်သိးပသ့ၣ်ညါတၢ်လီၤ ပှၤသ့ၣ်တဖၣ်ဒု တကဲလိာ်သးဘၣ် ကဲဒုၣ်ဒါ ဒီးအတၢ်ပတုာ်တၢ်ခးတခါဒု မ့ၢ်အကန့ၢ်ပှဲၤနံၤပှဲၤသီလဲၣ်ဒု ပတဲတဘၣ်ဘၣ်. ဒီးအဂၤတမံၤလၢပဘၣ်သ့ၣ်ညါလၢပှၤ Palestine ဒီးပှၤအံၣ်စရ့လးဖိဒု အအ့ၣ်လိာ်သးတနံၤညါအံၤ အမုာ်လိာ်သးဒီးခဲဂီၤတနံၤဒီး ခးလိာ်သးဒီးဒု ပတဲတဘၣ်ဘၣ်မး အဃိမးန့ၣ် အကဲပှၤတဒူၣ်လၢအကဲဒုၣ်ဒါဖးယံာ်လံမး အဃိန့ၣ်ဒီး လၢအကမၤဒုးအိၣ်ထီၣ်ဝဲတၢ်ရ့လိာ်လၢဘူးဘူးတံၢ်တံၢ်န့ၣ် ဖးကီညါမး ဒီးခံထံၣ်တထံၣ်အီၤဒုန့ၣ် ကသိး Palestine အီၤဒုန့ၣ် အတတူၢ် ပှၤအံၣ်စရ့လးအီၤဒု အတတူၢ်လိာ်ဝဲဒၣ်ပှၤ Palestine လၢပအိၣ်ဒီးထံကီၢ်ဘၣ်မး အဃိဒီးမ့ၢ်ပှၤကညီလၢအဘူၣ်တၢ်ဘါတၢ်ကစၢ်ရၢၢ်ဒု ပှၤ အဝဲန့ၣ် အိၣ်ဃူဝဲဒၣ်လၢပှၤအံၣ်စရ့လးလဲၤလဲၤလီၤ. ယၤန့ၣ် ခီမီန့ၣ် ပှၤအံၣ်စရ့လးန့ၣ် နီၢ်ကီၢ်န့ၣ် ပှၤအံၣ်စရ့လးဖိန့ၣ် တမ့ၢ်ပှၤခရံာ်ဖိဘၣ်. ပှၤသ့ၣ်တဖၣ်န့ၣ် အကဲပှၤဘါယွၤဖိလီၤ. အနာ်ကစၢ်ယွၤန့ၣ် အတကဲပှၤခရံာ်ဖိ လီၤဆီလၢပှၤကညီတနီၤဒီး ထံၣ်ဝဲလၢယၤန့ၣ် မနီၢ်ကီၢ်န့ၣ် တၢ်လၢထံဂ့ၢ်ကီၢ်ဂ့ၢ်န့ၣ် ထံၣ်လၢတၢ်ဘူၣ်တၢ်ဘါန့ၣ် တသ့ဘၣ်မး. ဒီးမၤန့ၣ် အဂၤတမံၤအီၤဒီး ပှၤ Palestine ဖိန့ၣ် အါတက့ၢ်ကဲပှၤလၢမၤဘါ Muslim မး, နာ်က့တမ့ၢ်ထဲလၢပှၤဘါ Muslim ပှၤခရံာ်ဖိန့ၣ်အိၣ် တၢ်ဘူၣ်တၢ်ဘါလၢအဂၤန့ၣ် အိၣ်က့ၤပှၤ Palestine, လၢအံၣ်စရ့လးတပၤန့ၣ် အိၣ်က့ၤလီၤ, ခီမီလၢအံၣ်စရ့လးတကျါဒီး ပှၤခရံာ်ဖိဒီးအိၣ်, ပှၤ Muslim န့ၣ်အိၣ်က့ၤ ဘၣ်ဆၣ်န့ၣ် အိၣ်တဂၤ, အါတက့ၢ်န့ၣ် အကဲဝဲဒၣ်ပှၤ ကိးဝဲဒၣ်လၢ ပှၤဘါယွၤဖိ ကိးလီၤဝဲကိးလၢ အဝဲဒၣ် Jew မး ခီမီန့ၣ် Jews န့ၣ် အဝဲဒၣ် အဝဲဘါဝဲဒၣ်ကစၢ်ယွၤလီၤ အတနာ်ခရံာ်ဘၣ်မး, အဃိန့ၣ် ပှၤကညီဖိန့ၣ် အကြၢးသ့ၣ်ညါဝဲ ကစၢ်ခရံာ်န့ၣ် အိၣ်ဖျဲၣ်လၢပှၤအံၣ်စရ့လးဖိအကျါဒၣ်လဲာ်မးန့ၣ် အံၣ်စရ့လးတနာ်ဝဲဒၣ်လၢအကဲကစၢ်ခရံာ်ဘၣ်န့ၣ် အဝဲတမ့ၢ်တၢ်တခါလၢပဘၣ်ဆိကမိၣ်အံၤမ့ၢ်ဧါ, အခီမီန့ၣ် တၢ်မ့ၢ်တၢ်တီန့ၣ် ခဲလၢာ်န့ၣ် ကအိၣ်လၢပှၤအံၣ်စရ့လးဖိအအိၣ်လီၤအဃိန့ၣ် ကြၢးလဲၤသံကွၢ်ပှၤအံၣ်စရ့လးဖိန့ၣ် ကစၢ်ခရံာ်ဒီးအိၣ်ဖျဲၣ်လၢသုကျါ အိၣ်ဖျဲၣ်လၢသုသဝီပူၤဒီး ဘၣ်မနုၤဃိသုတနာ်ကစၢ်ခရံာ်ဘၣ်လဲၣ် တၢ်ဂ့ၢ်မနုၤအဃိလဲၣ်, အခီမီန့ၣ် တၢ်သ့ၣ်တဖၣ်န့ၣ် အိၣ်တၢ်လၢပှၤဂဲၤထံဂ့ၢ်ကီၢ်ဂ့ၢ်န့ၣ် အဃိန့ၣ် ပဘၣ်နၢ်ပၢၢ်ယဲၢ်ဘၣ်န့ၣ် ပကယူၢ်တခီနၢ်ထဲတၢ်ဘူၣ်တၢ်ဘါလီၤန့ၣ်တသ့ဘၣ်. အဃိန့ၣ် အဝဲန့ၣ် ပှၤကၢ်သိးပှၤ Palestine အတၢ်ဂ့ၢ်န့ၣ် အဝဲဂဲၤလိာ်ဝဲလိၤလိၤလၢထံသဘျ့ကီၢ်သဘျ့လီၤ. အတလုးဘျးစဲဝဲဒီး တၢ်ဘူၣ်တၢ်ဘါနီတစဲးဘၣ် ပှၤတၢ်လၢပှၤ Palestine န့ၣ် မ့ၢ်ကွၢ်ကဃဲၤလီၤ. နာ်က့ဒုးမ့ၢ်ပှၤသ့ၣ်တဖၣ်န့ၣ် အကဲပှၤ Muslim နာ်က့န့ၣ် အတၢ်ဂ့ၢ်တၢ်ကျိၤန့ၣ် အတလဲၤဒုးဘျးစဲဝဲဒီး တၢ်ဘူၣ်တၢ်ဘါဘၣ်. နာ်က့ဒုးမ့ၢ်ဒၣ်ခီဖျိလၢအဝဲကဲဝဲဒၣ်ပှၤ Muslim အဃိဒီး Muslim ကီၢ်ဒီဒူၣ်ဒီထၢန့ၣ် ဆီၣ်ထွဲမၤစၢၤ အဝဲဒၣ်ဘၣ်န့ၣ်မ့ၢ်လီၤမး. အနီၢ်တၢ်လၢအဂဲၤလိာ်ဝဲန့ၣ် မိၢ်ပှၢ်န့ၣ် မ့ၢ်ဒၣ်ထံသဘျ့ကီၢ်သဘျ့လၢ ပှၤ Palestine န့ၣ် အိၣ်ဒီးကစၢ်ကီၢ်လီၤဆီဒၣ်ဝဲ ဒ်အဝဲတအိၣ်ဘၣ်လၢအံၣ်စရ့လးတၢ်ပၢတၢ်ပြးဖီလာ်ဘၣ်. ခဲခဲအံၤန့ၣ် ပှၤ Palestine ဖိန့ၣ် ဘၣ်အိၣ်ဝဲဒၣ်လၢအံၣ်စရ့လးတၢ်ပၢတၢ်ပြးဖီလာ်အဃိန့ၣ် အိၣ်ဝဲတကဲဘၣ် အဲၣ်ဒိးအိၣ်ဒ်သိးပှၤတဖုလၢသဘျ့ ခီမီန့ၣ် အံၣ်စရ့လးန့ၣ် ကဘၣ်ပာ်ပနီၣ်ဝဲဒၣ်လီၤတံၢ်လီၤဆဲးမး. ခီတၢ်ဂ့ၢ်တဖၣ်န့ၣ် ကီကီခဲခဲမး တၢ်လၢအံၣ်စရ့လး Palestine တၢ်ဂ့ၢ် နာ်က့တမံၤတမံၤဂ့ၤန့ၣ် တနံၤညါန့ၣ် မ့ၢ်တၢ်ဂ့ၢ်တခါလၢပှၤလၢဖီၣ်ဝဲချုးသ့ၣ်တဖၣ်ဒီးပျၢ်လၢ ခီမီအဝဲန့ၣ် ပကွၢ်ဒီးဆူညါတစဲး A number of civilians also surrounding that area. အဝဲန့ၣ် ပှၤအံၣ်စရ့လးအသုးမး ပှၤအံၣ်စရ့လးအသုးလၢ ပှၤ Palestine လဲၤဖီၣ်န့ၢ်ဝဲဒၣ် ပှၤ Palestine လဲၤဖီၣ်န့ၢ်ဝဲဒၣ်သ့ၣ်တဖၣ်ဒီး အဝဲန့ၣ် တချုးလၢအပျၢ်လီၤဝဲအခါန့ၣ် ပှၤမၢဝဲဒၣ်တၢ်ဆၢထၢၣ်ဖဲန့ၣ်ဒီး ဒိတၢ်ဂီၤတၢ်ဖီၣ်ဝံၤလီၤဒီး အဆှၢကဒါဝဲဆူ Red Cross မး လၢ Red Cross ခီဒုန့ၣ် အဝဲန့ၣ်လၢ Red Cross ခီဒုန့ၣ် အဝဲလဲၤဆှၢကဒါဝဲဒၣ်အံၣ်စရ့လးအသုးတဖၣ်အံၤ ဆူပှၤအံၣ်စရ့လးဖိအအိၣ်မးနီၤ. အဝဲန့ၣ် အဝဲန့ၣ် လွံၢ်ဂၤမးနီၤ လွံၢ်ဂၤ in those Red Cross vehicles. အဃိန့ၣ်ဒီးအဝဲအံၤန့ၣ် အဝဲပှၤလွံၢ်ဂၤအံၤန့ၣ် ပှၤလွံၢ်ဂၤအံၤန့ၣ်ဒီးဝံၤလီၤဒုဒီးအဝဲ ဟဲဒိတၢ်ဂီၤတၢ်ဖီၣ် ဆဲးလီၤမံၤဆဲးလီၤသၣ်ဝံၤလီၤဒီး အဝဲလဲၤဆှၢကဒါဆူ Red Cross, Red Cross ဒုဒီးလဲၤဆှၢကဒါဝဲဆူပှၤအံၣ်စရ့လးအအိၣ်မး က့ၤဆှၢကဒါဆူအကစၢ်ကီၢ်မး မ့ၢ်တဲဒၣ်ဝဲလၢလၢမးနီၤ. အဃိန့ၣ်ဒီး အဝဲန့ၣ် ပှၤမၤပှၤဂဲၤလိာ်ထံသဘျ့ကီၢ်သဘျ့ တၢ်လၢ Palestine တၢ်ဂ့ၢ်န့ၣ် အတလီၤဆီဒီးပှၤကညီလဲၣ်ကိၢ်ဘၣ်. Palestine န့ၣ် အမ့ၢ်ဘၣ်ဒုးန့ၢ်က့ၤအထံကီၢ်လၢတၢ်စုကဝဲၤန့ၣ် အဒုးဝဲတန့ၢ်ဘၣ်. မ့ၢ်လၢတၢ်လၢအံၣ်စရ့လးန့ၣ် ထံဒိၣ်ကီၢ်လဲၢ်အိၣ်ဃူအီၤ ယလီၤဆီဒီးအမဲရကၤန့ၣ်အိၣ်ဃူအီၤ, အမဲရကၤန့ၣ် အံၣ်စရ့လးန့ၣ် ကဲဝဲအဖိသးဘိလီၤ. အံၣ်စရ့လးန့ၣ် မ့ၢ်ဘၣ်ဒိတစဲးန့ၣ် အမဲရကၤန့ၣ် အသးဘူၣ်ကသဲၣ်ဖး. အဃိန့ၣ်ဒီး အဃိန့ၣ် ပှၤ Palestine န့ၣ် အကန့ၢ်ထံန့ၢ်ကီၢ်အဂီၢ်န့ၣ် အအိၣ်လၢကဘၣ်ဒုးအ့ၣ်ထီၣ်ဝဲတၢ်အ့ၣ်လိာ်ဝးလိာ်လၢပှၤကဟီၣ်ချၢန့ၣ် ပကဘၣ်သ့ၣ်ညါလၢပှၤခံဒူၣ်အံၤန့ၣ် အိၣ်ဃုာ်တသ့ဘၣ်လီၤ. ကဘၣ်အိၣ်ကီၢ်လီၤဆီလီၤ. မ့ၢ်အိၣ်ကီၢ်လီၤဆီမးန့ၣ် တၢ်မုာ်တၢ်ခုၣ်အိၣ်ကသ့လီၤန့ၣ် တၢ်လၢ Palestine ဖိသ့ၣ်တဖၣ်န့ၣ် မၤဝဲယါန့ၣ်. မ့မ့ၢ်လၢအံၣ်စရ့လးအီၤဒီး အဝဲတတူၢ်လိာ်ဘၣ်လီၤ. သုရဲၣ်န့ၣ် သုကဘၣ်အိၣ်လၢယတၢ်ပၢတၢ်ပြးဖီလာ်လီၤ. ဟ့ၣ်သုထံသုကီၢ်တသ့ဘၣ်. အလဲၤပိၢ်စၢ်ယါန့ၣ်မးနီၤ. ခီမီန့ၣ် အဃိန့ၣ် တၢ်ဒုးတၢ်ယၤန့ၣ် တၢ်လၢပှၤဒုးအိၣ်ဒၣ်တၢ်ဒုးတၢ်ယၤ တၢ်အ့ၣ်လိာ်ဝးလိာ်န့ၣ် အဂ့ၢ်အကျိၤကဘၣ်အိၣ်လီၤတံၢ်လီၤဆဲးကကါအံၤ. တၢ်လၢ Palestine အံၣ်စရ့လးန့ၣ် အဝဲန့ၣ် တၢ်အ့ၣ်လိာ်ဝးလိာ်န့ၣ် အဂ့ၢ်ကျိၤလီၤတံၢ်လီၤဆဲး. ပှၤ Palestine န့ၣ် ဒုးအိၣ်ဒၣ်တၢ်ဒုးတၢ်ယၤန့ၣ် ဒ်သိးလၢ အကမၤန့ၢ်က့ၤအထံအကီၢ်လီၤတံၢ်လီၤဆဲးလၢပှဲၤတုာ်, ပှၤတၢ်ကပာ်ပနီၣ်လၢပှဲၤတုာ်လီၤ. မ့မ့ၢ်လၢအံၣ်စရ့လးအီၤန့ၣ် အဒုးအိၣ်ဒၣ်တၢ်ဒုးတၢ်ယၤန့ၣ် လၢတၢ်ဂ့ၢ်နီတမံၤဘၣ်. တၢ်မၤကၣ်အဖီခိၣ်လီၤ. အခီမီန့ၣ် ပှၤ Palestine မၤယါယါဒုးဒီး ယကဘၣ်မၤလီၤဝဲန့ၣ် အဝဲတၢ်မၤကၣ်အဖီခိၣ် တၢ်လၢအံၣ်စရ့လးအီၤဒီး အထံအကီၢ်လီၤတံၢ်ပှဲၤတုာ်လံ, ပှဲၤတုာ်လံလီၤ. အဝဲလၢ UN န့ၣ် အိၣ်ဒီး ပၢလီၢ်ဆ့ၣ်နီၤ, လၢ UN န့ၣ် အိၣ်ဝဲဒီးအခၢၣ်စးလီၤတံၢ်လီၤဆဲး, မ့မ့ၢ် Palestine ဒီးတအိၣ်ဒံးဘၣ်. အဃိန့ၣ် သုသ့ၣ်န့ၣ်ဂဲၤလိာ်ဝဲဒီး ဒ်သိးလၢထံဂၤကီၢ်ဂၤန့ၣ် ကသ့ၣ်ညါအါထီၣ် ဒ်သိးထံဂၤကီၢ်ဂၤန့ၣ် ကသ့ၣ်ညါသုသ့ၣ်တၢ်တူၢ်ဘၣ်သ့ၣ်တဖၣ်မး ပှၤ Palestine န့ၣ်မး. အဃိန့ၣ် ယဲဒၣ်ယတဲဒၣ်ယတဲလၢတၢ်ဒုးတၢ်ယၤအဂ့ၢ်အကျိၤ ယတဲဒၣ်န့ၣ်လၢ ဘၣ်ဃးလၢ အဝဲဒၣ် ထံသဘျ့ကီၢ်သဘျ့အဂ့ၢ်အကျိၤလီၤ. အဃိန့ၣ် ဒီးသုမ့ၢ်ကနၣ်လၢပှၤတဲနာ်က့န့ၣ် အတလီၤဆီဘၣ်. ယတဲပျးသုဒီး သုမ့ၢ်ကနၣ်လၢကလီၤဝါတဲမ့ၢ်ဂ့ၤ လၢပှၤလၢအဖျိထီၣ်ကၠိဖျိထီၣ်ကီၢ်လၢ ပှၤမၤထံဂၤန့ၣ် အတဲန့ၣ် အတလီၤဆီဒီးယတဲဘၣ်မး. ဒီးပှၤခံဒူၣ်အီၤဒီး နာ်က့တမံၤတမံၤဒီး ကကတၢၢ်ယၤလဲၣ်ဒီးပတဲအီၤဒီး ပထံၣ်လီၤလၢပှၤ Palestine သ့ၣ်တဖၣ်န့ၣ် အဖုဘၣ်ခိၣ်လိၤန့ၣ် အိၣ်ဒီး Palestine နီၢ် 100 ဂီၤဃီဂၤဒီးပြးလီၤသုထံၣ်ဧါ. အဝဲန့ၣ်ကဲဝဲဒၣ်ပှၤ Palestine သုး နာ်က့ဒီး ပှၤကိးလၢ Hamas မး နာ်လၢ Palestine န့ၣ် တၢ်အိၣ်ခံက့ၤ အိၣ်ဒၣ်လၢ West Bank တက့ၢ်ဒီး အဝဲဒၣ် Gaza တက့ၢ်. အဃိန့ၣ် ပှၤ Palestine န့ၣ် အခိၣ်နူာ်ဂ့ၤက့ၤ ဆိကမိၣ်ဂ့ၤလီၤ. တၢ်ဒုးတၢ်ယၤန့ၣ် အဝဲအိးထီၣ်ဝဲထံ Gaza တက့ၢ်လီၤ. လၢ West Bank တက့ၢ်န့ၣ် တအိးထီၣ်ဝဲဒၣ်တၢ်ဒုးတၢ်ယၤမဲာ်သၣ်ဘၣ်မး. ခီမီန့ၣ် အဝဲမ့ၢ်ဒုးအိၣ်ထီၣ်ဝဲ မ့ၢ်အိးထီၣ်ဝဲတၢ်ဒုးတၢ်ယၤမဲာ်သၣ်ခံက့ၤလၢာ်န့ၣ် ပှၤ Palestine န့ၣ် မၤဝဲ မၤအံၣ်စရ့လးတပ့ၢ်ဘၣ်. ခီမီန့ၣ် အဝဲန့ၣ် အပှၤကလုာ်န့ၣ် ကသံဒိၣ်ဒူၣ်ဒီထၢန့ၣ်မး အဃိန့ၣ် အဝဲအိးထီၣ်ဝဲဖဲကါစၢ်တက့ၢ်လီၤ. တၢ်ဒုးတၢ်ယၤမဲာ်သၣ်န့ၣ် မၤဖဲကါစၢ်တက့ၢ်န့ၣ် လဲၤလိၤလီၤ. အဃိန့ၣ်ဒီး ခီဖျိလၢအဝဲဂဲၤလိာ်ယါအဃိန့ၣ် လၢ international လၢထံဂၤကီၢ်ဂၤမဲာ်ညါန့ၣ် ပှၤအံၣ်စရ့လးဖိန့ၣ် အမံၤနာ်ဂ့ၤ အမံၤလၤဝဲသၣ်လၤဝဲယလီၤ. အကစၢ်နာ်ဂ့ၤ မံၤလၤဝဲသၣ်လၤဝဲနာ်ဂ့ၤအီၤဒုဒီး အဂၤတမံၤဒီး သုသ့ၣ်န့ၣ် တၢ်လၢပှၤ Palestine မၤန့ၢ်အဂီၢ်န့ၣ် ထံဂၤကီၢ်ဂၤသ့ၣ်ညါအါထီၣ်အီၤ ဒီးထံဂၤကီၢ်ဂၤန့ၣ် တူၢ်လိာ်အါထီၣ်အီၤ ခီဖျိလၢအဂဲၤလိာ်ဝဲထံသဘျ့ကီၢ်သဘျ့အဃိဒီး ပမ့ၢ်ယတဲမုၢ်ကီၢ်လၢအပူၤကွံာ်လံ လၢအပူၤကွံာ်တလါခံလါန့ၣ် လၢ UN န့ၣ် ပှၤဟ့ၣ်ဝဲတၢ်ဖးဒီး ပတဲမးလၢ ကီၢ်န့ၣ် ကီၢ်ဘ့ၣ်ဒဲးဃၣ်ဃၣ်န့ၣ် တူၢ်လိာ်ဝဲဒၣ်ပှၤ Palestine န့ၣ် လၢကဘီဒီးကစၢ်ထံကစၢ်ကီၢ်လီၤဆီလီၤန့ၣ် ပှၤတူၢ်လိာ်ဝဲ လၢလၢပှဲၤပှဲၤ 100% လီၤ. ထံကီၢ်လၢတတူၢ်လိာ်ဘၣ်န့ၣ် အိၣ်ဝဲဒၣ်အံၣ်စရ့လးဒီးအမဲရကၤဒီး ထံကီၢ်လၢအဝဲဒၣ် အအိၣ်ခံဘ့ၣ်သၢဘ့ၣ်လီၤမး အိၣ်စှၤကီၢ်လီၤ အိၣ်လွံၢ်ဘ့ၣ်ယဲၢ်ဘ့ၣ်လီၤမး အဝဲန့ၣ် ယတဲလၢတၢ်ကစီၣ်ပူၤလၢအပူၤကွံာ်န့ၣ်ဝံၤတဘျီလံအဃိန့ၣ် အဃိန့ၣ် ဝဲပှၤကညီနၤန့ၣ် ပမ့ၢ်အဲၣ်ဒိးထံသဘျ့ကီၢ်သဘျ့န့ၣ် ပကဘၣ်မၤဝဲဒ်သိးဒီးပှၤမၤဝဲထံသဘျ့ကီၢ်သဘျ့အကျိၤအကျဲမး. ပမ့ၢ်တမၤလၢထံသဘျ့ကီၢ်သဘျ့အကျိၤအကျဲဘၣ်န့ၣ် နဒုးတၢ်နၤနံၣ် 1000 နံၣ် 1000 နၤ အခီပညီတအိၣ်နီတမံၤ အဝဲဒၣ်ထံလီၢ်ကီၢ်ပူၤတၢ်အ့ၣ်လိာ်ဝါလိာ်သးလီၤမး. ဒီးထံလီၢ်ကီၢ်ပူၤတၢ်အ့ၣ်လိာ်ဝါလိာ်သးန့ၣ် နအ့ၣ်လိာ်ဝါလိာ်သးန့ၣ် အသံဒၣ်တၢ်လၢထံဖိကီၢ်ဖိကမျၢၢ်န့ၣ်လီၤမ့ၢ်ဧါ. ပှၤသုးဖိတဖၣ်န့ၣ် သံခီလီလီၤမ့ၢ်ဧါ. ပှၤလၢအီၣ်ဘၣ်ကျိၣ်ဘၣ်စ့တဖၣ်န့ၣ် အီၣ်ဘၣ်လဲၤလိၤလီၤ. အကလဲၤဝဲတစိၤဝံၤစိၤ တစိၤဝံၤတစိၤလီၤမး. နအံၣ်စရ့လးဒီး Palestine တၢ်ဂ့ၢ်န့ၣ်လီၤဆီန့ၣ် အဃိန့ၣ် Palestine န့ၣ် တၢ်ဒုးမ့ၢ်ကဲထီၣ်တဝါဝါဂ့ၤန့ၣ် အသုသ့ၣ်န့ၣ် ဘၣ်ဃးလၢထံသဘျ့ကီၢ်သဘျ့တၢ်ဂ့ၢ်န့ၣ် တၢ်ပာ်ပနီၣ်အါထီၣ် တၢ်ဒုးတၢ်ယၤမ့ၢ်ကဲထီၣ်တဘျီတဘျီဂ့ၤန့ၣ် Palestine န့ၣ် တၢ်ပာ်ပနီၣ်အါထီၣ်ကွ့ၢ်ကွ့ၢ်လီၤ. ဒီးအသိၣ်မှံၤသ့ၣ်တဖၣ်အါထီၣ်ကွ့ၢ်ကွ့ၢ်လီၤ. အဃိန့ၣ်ဒီး တၢ်လၢအမၤန့ၢ်ဝဲအမံၤသ့ၣ်တဖၣ် နာ်က့မ့ၢ် နကဘၣ်မၤအၢမၤသီဒၣ်ဝံၤလီၤ နကဘၣ်တူၢ်သံတူၢ်ဆါသး တုၤဒီဒူၣ်ဒီထၢယံၤ လီၤလၢတၢ်မၤတဝီညါအံၤန့ၣ် ပှၤ Palestine န့ၣ် သံတစှၤဘၣ်. ပှၤလဲၤခးလီၤဝဲကါစၢ်ဝ့ၢ်န့ၣ် သံလၢကလီၤယံၤ ဒီး အဝဲန့ၣ်မး အဝဲန့ၣ် အဝဲတၢ်လၢအဘၣ်မၤဝဲဒၣ်ဒီးအဝဲဒၣ် အဃိန့ၣ်ဒီး ပသ့ၣ်ညါတၢ်လီၤ. တၢ်လၢထံသဘျ့ကီၢ်သဘျ့န့ၣ် နဘၣ်ပှ့ၤအီၤလၢသွံၣ်လၢထံလီၤ ပှၤဒ်ခီလီနၤဘၣ်ဝဲန့ၣ် တၢ်လၢပှၤ Palestine မၤဝဲသ့ၣ်တဖၣ်အံၤန့ၣ် အဝဲန့ၣ် မ့ၢ်တၢ်လၢအဘၣ်ကျိၤကျဲ ဒီးတဘျီဃီန့ၣ် လၢတၢ်ဒုးပျီပူၤဒီးဂဲၤလိာ်ဝဲ လၢထံဂၤကီၢ်ဂၤစီၢ်နီၤခိၣ်ဒီးဂဲၤလိာ်ဝဲဒၣ် မ့ၢ်အဝဲန့ၣ် ဂဲၤလိာ်ဝဲဒၣ်ကျဲကိးဘိဒဲးလီၤ. ဒ်သိးလၢ ပှၤကပာ်ပနီၣ်ထံကီၢ်လီၤတံၢ်လီၤဆဲး ဒ်သိးလၢကစၢ်ကမၤန့ၢ်ဝဲလီၢ်ဆ့ၣ်နီၤလၢ UN ဒီးတၢ်သ့ၣ်တဖၣ်ဒီး Palestine န့ၣ် အိၣ်ဝဲဒၣ်ကိးလၢ ခဲခဲန့ၣ်ဒုး အပတီၢ်ထီန့ၣ်ဒုး partial recognize လံမးနီၤ. အအိၣ်ဒီး embassy အိၣ်ဒီးတၢ်တဘျီခဲလၢာ်ဃၣ်ဃၣ်လံ တၢ်အိၣ်ခဲလၢာ်ဃၣ်ဃၣ်လံ အိၣ်ဒီးတခါလၢ UN လီၢ်ဆ့ၣ်နီၤဒုး အတန့ၢ်ဘၣ်ဝဲဒံးဘၣ် ခီမီဒီး Palestine နီတယၢ်ဒုး တၢ်တဆဲးလီၤလၢ UN ဒံးဘၣ် လဲၤသးဖိစါယဲန့ၣ်မးနီၤ. ဒီး အဝဲန့ၣ် ဘၣ်ဃးလၢ Palestine တၢ်ဂ့ၢ် အဝဲန့ၣ် အဝဲပှၤကညီဒုး မ့ၢ်ချုးန့ၢ်ပယီၤဒီး ပဟ့ၣ်လီၤကျိၣ်စ့ဝံၤလီၤဒုးဒီး မ့ၢ်ပှၤလဲၤဆှၢဖဲလဲၣ်ယတကျၢၤလၢၤဘၣ်. အဝဲန့ၣ် ဒီးအဝဲန့ၣ် အတမ့ၢ်တၢ်လၢအဘၣ်အကျိၤဘၣ်ကျဲဘၣ်ဘၣ်မး တၢ်သ့ၣ်တဖၣ်န့ၣ် မ့ၢ်လဲၤလၢထံသဘျ့ကီၢ်သဘျ့န့ၣ် တမ့ၢ်တၢ်လၢအကျိၤဘၣ်ကျဲဘၣ်ဘၣ်. နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် နကဘၣ်သူၣ်ထီၣ်ဝဲပဒိၣ်ပပှၢ် ဖဲနသူၣ်မၤန့ၢ်တလီၤဝံၤလီၤ နကဘၣ်ဘူၣ်ဘၣ်တၢ်သဘျ့ ပယီၤသုးလၢဟ့ၣ်လီၤသးမ့ၢ်ဂ့ၤ နဖီၣ်ချုးတၢ်ဒုးပျီဝဲန့ၣ် နမၤသံအီၤတသ့ဘၣ်. ဒီးပှၤသ့ၣ်တဖၣ်န့ၣ် နဖီၣ်မ့ၢ်ချုးဒီး နကဘၣ်ပာ်လၢဆူးပူၤ, နမ့ၢ်တပာ်လၢဆူးပူၤဘၣ် နပာ်က့မ့ၢ်တအိၣ်ဘၣ်ဒီး နကဘၣ်ဟ့ၣ်လီၤဝဲဆူပှၤ Red Cross ဖဲန့ၣ်စုပူၤ, ဒီးကွၢ်လၢတုၤလၢ Red Cross အစုပူၤလီၤဒီး Red Cross ဒုန့ၣ် အကလဲၤဆှၢဖဲလီၤဒု ပတသ့ၣ်ညါဘၣ်. နာ်က့န့ၣ် ပှၤလၢအမၤလၢ Red Cross န့ၣ်အိၣ်လီၤ. တၢ်သ့ၣ်တဖၣ်န့ၣ်အိၣ်လီၤမး. တၢ်ဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့ နဘူၣ်ဘၣ်ဒီးတၢ်သဘျ့မ့ၢ်ဝံၤမး Red Cross ဖဲန့ၣ်မၤဝဲသ့မးနီၤ. နမ့ၢ်လဲၤဒ်သိးလၢ federal မ့ၢ် democracy မ့ၢ် တၢ် Red Cross မၤဝဲတသ့ဘၣ် တၢ်ဒ်န့ၣ် အကဲဝဲလၢနဟံၣ်ဖိဃီဖိတၢ်အ့ၣ်လိာ်ဝါလိာ်လီၤအဃိန့ၣ်ဒီး ယထံၣ်ဒုးအါတက့ၢ်လၢဖီၣ်မ့ၢ်ချုးဒုမ့ၢ်မၤသံဝဲလီၤမၢ်ကွ့ၢ်ကွ့ၢ်လီၤ. အဝဲန့ၣ်မး အဝဲပှၤကညီတၢ်ဂ့ၢ်ကီန့ၣ်ညါမး နီၢ်ကီၢ်ဒုန့ၣ် နမ့ၢ်လဲၤဝဲလၢထံသဘျ့ကီၢ်သဘျ့ဒီး နဒုးအိၣ်ထီၣ်ဝဲ diplomat မ့ၢ်န့ၢ်ကယီကယီလီၤဒီး ပယီၤသုးလၢဟဲက့ၤစံၣ်ဖျိးမ့ၢ်ဂ့ၤ နဖီၣ်ချုးမ့ၢ်ဂ့ၤန့ၣ် အဝဲန့ၣ် တကယီကယီန့ၣ် နကဘၣ်ဒုးအိၣ်ထီၣ်ဝဲဒၣ် တၢ် အဝဲဒၣ် diplomat လၢပယီၤဒီး ခီမီပယီၤပဒိၣ်ဒီးကီၢ်သူလ့ၤပဒိၣ်ခံဖုန့ၣ် ခီမီန့ၣ် အဝဲကဘၣ်ဒုးအိၣ်ထီၣ်ဝဲတၢ်အကျိၤတဘိ ခီမီအကျိၤတဘိလၢကဆီတလဲဝဲဒၣ်သုးသ့ၣ်တဖၣ် အကဆီတလဲပှၤလၢအဖီၣ်ဝဲချုးသ့ၣ်တဖၣ်မ့ၢ်ဂ့ၤမးနီၤ. အဝဲန့ၣ်ကဘၣ်ဆီတလဲဝဲဒီးလၢတၢ်ဆီတလဲဖီခိၣ်န့ၣ် တၢ်ကရၢကရိယသိး Red Cross န့ၣ် အိၣ်လၢတၢ်ဘၢၣ်စၢၤ ဒ်သိး Palestine န့ၣ် မၤဝဲဒၣ်န့ၣ် ခီမီ ဖီၣ်ဝဲဒၣ်ပှၤ Palestine န့ၣ် ဖီၣ်ဝဲဒၣ်ပှၤ Palestine မး ဖီၣ်ဝဲအံၣ်စရ့လးအသုးဒီး ဟ့ၣ်လီၤဝဲလၢ Red Cross, Red Cross ဒီးက့ၤဆှၢဆူဝဲအံၣ်စရ့လးအအိၣ်. မ့မ့ၢ်လၢအံၣ်စရ့လးအီၤဒုဒီး လၢအဖီၣ်ဝဲဒၣ်ပှၤ Palestine ချုးသ့ၣ်တဖၣ်န့ၣ်ဒီး အဝဲဟ့ၣ်လီၤဝဲဆူ Red Cross ဒီး Red Cross န့ၣ်က့ၤဆှၢဝဲဒၣ်ဆူ ပှၤ တဲလၢဟဲက့ၤဆှၢကဒါဆူပှၤ Palestine အအိၣ်မး. အဝဲန့ၣ် မ့ၢ်တၢ်တခါလၢ ပှၤကညီဖိကြၢးမၤလိန့ၢ်ဒၣ်မး ပမ့ၢ်လီၢ်ကီၢ်ထံသဘျ့ကီၢ်သဘျ့မး မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ် တလိၣ်ဘၣ် အ့ၣ်လိာ်သးဝါလိာ်သးဒုးလိာ်သးဒီးယူးယီၣ်န့ၣ်ဂ့ၤယ့ၢ်လီၤ. ဒီးနချုးလၢယၤဒီးယခးနၤ နချုးယၤယခးနၤ ဖီၣ်မ့ၢ်ချုးဒီးမၤသံ မၤလီၤမၢ်မၤ ကၢ်အံၤတစိၤဝံၤတစိၤဒၣ်ဒီး မၤသ့ယ့ၢ်လီၤ ကွၢ်လၢပှၤကညီကဆၢတဲာ်ဝဲလီၤ. ယဲဒုးတမ့ၢ်တၢ်ဆိတၢ်ကမီၤလၢစုပူၤဘၣ်. မ့မ့ၢ်လၢအမ့ၢ်မၤဒ်သိးလၢကီၢ်ပယီၤ federal ကီၢ်ပယီၤ democracy န့ၣ် အိၣ်ဒၣ်ကန့ၣ်လီၤ. အ့ၣ်လိာ်သးဘျီဘျီ မုာ်လိာ်သးဘျီဘျီ နမ့ၢ်ချုးနၤ ယမၤသံနၤ နမ့ၢ်ချုးယၤ ယမၤသံနၤ နမ့ၢ်ချုးယၤဒီး ယမၤလီၤမၢ်ကွံာ်, နမ့ၢ်ချုးယၤဒီး မၤလီၤမၢ်ကွံာ် အတၢ်န့ၣ်အလဲၤညါလီၤ. ဘၣ်ဃးလၢ diplomat လၢထံကီၢ်တဘ့ၣ်တဘ့ၣ်ဘၢၣ်စၢၤန့ၣ် လ့ၤတက့ၤအိၣ်တသ့ဘၣ်. အဝဲန့ၣ် ယအဲၣ်ဒိးတဲပၠးလၢ Palestine အံၣ်စရ့လးတၢ်ဂ့ၢ်တခါမ့ၢ်နီၤ. အဃိန့ၣ် ဆူညါတခါဒ်န့ၣ် ယတဲကဒါဒီးတၢ်ဂ့ၢ်လၢဘၣ်ဃးလၢပှၤကညီတၢ်ဂ့ၢ်လၢအဂၤတခါ, ဒီးပှၤကညီတၢ်ဂ့ၢ်လၢတခါန့ၣ် ဘၣ်ဃးလၢခဲတၢ်ကစီၣ်ဟးထီၣ်လၢဘၣ်ဃးလၢ တၢ်တခါလၢ TB အဝဲ Thai PBS မ့ၢ်နီၤ. တၢ် TB Thai PBS န့ၣ် အတမ့ၢ်ဝဲပှၤနီတဂၤတၢ်ကစီၣ်ဘၣ်. ဒီးမ့ၢ်ကွၢ်လၢ Palestine တၢ်ဂ့ၢ်ခါန့ၣ် ယလဲၤန့ၢ်လၢ BBC မ့ၢ်နီၤ. BBC အီၤဒ်န့ၣ် အတကဲဝဲဒၣ်ပှၤနီတဂၤတၢ်အ YouTube ဘၣ်မ့ၢ်နီၤ. အဝဲန့ၣ် တၢ်လၢ Thai PBS ခီန့ၣ် အတကဲဝဲတမ့ၢ်ပှၤနီတဂၤ YouTube ဘၣ်. ဒီးလၢန့ၣ် လၢတၢ်ဂ့ၢ်ယါအဃိဒီး ဒီးပထံၣ်ဘၣ်လၢခဲခဲန့ၣ် လၢ BGF တပၤအီၤန့ၣ် ထုးထီၣ်ဝဲဒၣ် BGF တပၤန့ၣ် ထုးထီၣ်ဝဲလံာ်တခါမ့ၢ် ယတဲပၠးက့ၤသုလီၤမ့ၢ် အဝဲယတဖးလၢ အဝဲထုးထီၣ်ဝဲလံာ်တခါဖဲဖဲန့ၣ် ဒီးအဝဲအံၤန့ၣ် တၢ်သံခီၣ်ဝဲဒီး BGF န့ၣ် အဝဲထုးထီၣ်ဝဲလံာ်န့ၣ် တဲဝဲဒၣ်ယၤလဲၣ်န့ၣ် ဘၣ်ဃးလၢတၢ်အီၣ်ကဘျံးအီၣ်ကဘျၣ်မ့ၢ်ဂ့ၤ, ဘၣ်ဃးလၢတၢ်လ့ၣ်အီၣ်လီဆၣ်လၢ ဆွ့ၣ်ကိၣ်ကိၣ်သ့ၣ်တဖၣ်န့ၣ် BGF န့ၣ် သးကမၤသကိးဒီးပှၤတၢ်ကိးဂၤဒဲးလီၤ. သးကမၤသကိးဒီး အဝဲ နေပြည်တော် မ့ၢ်ဂ့ၤ ကမၤသကိးဝဲ, ယိၤနါန့ၣ် ကမၤသကိးဝဲ ထံဂၤကီၢ်ဂၤ embassy သ့ၣ်တဖၣ်ကမၤသကိးဝဲခဲလၢာ်လီၤ. ဒ်သိးလၢကဘှါရှဲလီၤဝဲတၢ်ဂ့ၢ်တၢ်ကျိၤဝဲအဂီၢ်လီၤ. အဃိန့ၣ်ဒီး တၢ်သံကွၢ်ဒီး ဟဲ BGF န့ၣ် အလဲၤမၤသကိးဒီးပှၤတၢ်ပှၤထံဂၤကီၢ်ဂၤ သ့ကၢ်လဲၣ်နၤ, BGF ဒီးပှၤပာ်အီၤလၢ ပှၤတဒူၣ်န့ၣ် လ့ၣ်အီၣ်လီဆၣ်မတၤဒုမတၤဒုမတၤဒု ပှၤလဲၤမနၤ တၢ်လၢယအဲၣ်ဒိးတဲသု အဃိန့ၣ် ယတဲထံဂ့ၢ်ကီၢ်ဂ့ၢ်လီၤယၤ BGF န့ၣ် အမၤသကိးဝဲဒၣ်ဒီး ထံဂၤကီၢ်ဂၤသ့, ဘၣ်မနုၤဃိအမၤသကိးဝဲသ့လဲၣ်န့ၣ်, တၢ်လၢ BGF န့ၣ် ယတဲဝံၤလံ BGF န့ၣ် အကဲဝဲဒၣ် partial integration, တၢ်လၢ partial integration န့ၣ် အက့ၤလီၤမၤသကိးဝဲဒီးပယီၤတကုာ်လံ. အဃိန့ၣ်ဒီး ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်ပယီၤ, ခီမီခဲခဲန့ၣ် အဝဲမၤသကိးဝဲဒၣ် နေပြည်တော် အဃိန့ၣ်ဒီး အကဲစ့ၢ်ကီးပှၤတဖုလၢအအိၣ်ဒီးတၢ်စိတၢ်ကမီၤ, ဒီးအဝဲကမ့ၢ်မၤတၢ်တခါခါန့ၣ် အဝဲ နေပြည်တော် မ့ၢ်ဟ့ၣ်တၢ်ပျဲန့ၣ် အမၤသကိးဝဲသ့လီၤ. အဃိန့ၣ်ဒီး အဝဲမၤသကိးဝဲသ့ ခဲခဲန့ၣ် အလၢတၢ်ဂ့ၢ်ဝဲန့ၣ် အခီမီန့ၣ် ဒ်သိးယတဲလီၤ တၢ်လၢ ဆွ့ၣ်ကိၣ်ကိၣ် တၢ်ဂ့ၢ်န့ၣ် တမ့ၢ်လၢ BGF တၢ်ဂ့ၢ်ဘၣ်, ကဲဝဲပယီၤ နေပြည်တော် ဒီးတရူးတၢ်ဂ့ၢ်. အဃိဒီး နေပြည်တော် ဒီးတရူးန့ၣ် မ့ၢ်ဟ့ၣ်လီၤဝဲဒၣ် BGF တၢ်စိတၢ်ကမီၤလၢ ထံဂၤကီၢ်ဂၤမ့ၢ်ဆဲးကျိးဒီးသု, သုမ့ၢ်အဲၣ်ဒိးပျဲယိၤသ့ၣ်တဖၣ်ဟဲလီၤ သမံသမိးတၢ်န့ၣ်သ့လီၤန့ၣ် နေပြည်တော် မ့ၢ်ဟ့ၣ်လီၤတၢ်ခွဲးတၢ်ယာ် န့ၣ်ကွံာ်နီၣ်မ့ၢ်တၢ်ပျဲန့ၣ် ပှၤဟဲဝဲသ့လီၤ. ဒ်သိးလၢအခီၣ်ထံးန့ၣ်လီၤ. ခီမီန့ၣ် တရူးခဲတ့ထီၣ်ဝဲတၢ်သူၣ်ထီၣ်ဘှီထီၣ်လၢ ဆွ့ၣ်ကိၣ်ကိၣ် မ့ၢ်ဂ့ၤ ခ့ၣ်ဂ့ၤဖးမ့ၢ်ဂ့ၤန့ၣ် တရူးန့ၣ် ဘၣ်လဲၤဆိလၢ နေပြည်တော် လီၤ. နေပြည်တော် ဟ့ၣ်တၢ်ပျဲဝံၤမးဒီး တဆီတဆီမးဒီး ဟဲခီဖျိက့ၤလၢ BGF ဟဲခီဖျိက့ၤလၢ ကညီ ဟဲခီဖျိက့ၤလၢပတဲလၢ ဟဲခီဖျိလၢ ကိးဝဲဒၣ်လၢ ပှၤကညီကီၢ်စဲၣ်အခိၣ် ယသးလၢပကွံာ် ပမုၢ်ဂၤ ပဖံယၤ နါခ့ထၢမံအိၣ် အဝဲလီၤတဆီတဆီဝံၤမးဒီး ဟ့ၣ်က့ၤတၢ်ပျဲလၢ BGF အိၣ် ဟ့ၣ်လီၤတၢ်ပျဲ BGF အိၣ်မးဒီး BGF ဃီဒီး ဟ့ၣ်ဒီးတၢ်ပျဲတဝီလၢတရူးကတ့ဝဲဒၣ် ကတ့ထီၣ်တၢ်သူၣ်ထီၣ်ဘှီထီၣ်ကမၤအဃိန့ၣ်ဒီး လၢ BGF အတၢ်ကွဲးသ့ၣ်တဖၣ်အံၤန့ၣ် ခီမီန့ၣ် တၢ်မၤသ့ၣ်တဖၣ်န့ၣ် မ့ၢ်ဒၣ် development လီၤ. မ့ၢ်ဒၣ် project တခါဃီလၢ ပှၤမၤဝဲ NCA project လီၤ. တၢ်လၢအဝဲ ဆွ့ၣ်ကိၣ်ကိၣ် မ့ၢ်ဂ့ၤ ခ့ၣ်ခ့ၣ်ဖးမ့ၢ်ဂ့ၤန့ၣ် ကိးဝဲဒၣ် development project န့ၣ် အခီမီတၢ်လဲၤထီၣ်လဲၤထီ အတၢ်ဖံးတၢ်မၤပာ်ဖဲန့ၣ်လီၤ. လၢတၢ်ပှၤဟဲလီၤအီၤဒုဒီး တုၤလၢနအိးထီၣ်တၢ်တခါအီၤဒုဒီး ပှၤဟဲလီၤတနီၤဒုဒီး ဟဲအိၣ်ဒီးလံၣ်အီၣ်လီဆၣ် ဒ်သိးယတဲတၢ်လၢဝ့ၢ်တဖျၢၣ်ပူၤန့ၣ် တၢ်အိၣ်ကလုာ်ကလုာ်အဃိဒီး အိၣ်ဒီးလံၣ်အီၣ်လီဆၣ်အိၣ်မျိုးမျိုးအဃိန့ၣ်ဒီး အဝဲန့ၣ်အီၤန့ၣ် ကဲထီၣ်က့ၤတၢ်ကီတၢ်ခဲဒီး လၢဝဲန့ၣ် BGF အဂီၢ်န့ၣ် ထုးတၢ်က့ၤဝဲလံာ်လၢ ကမၤသကိးဒီးပှၤကိးဂၤဒဲး ကဘှါရှဲက့ၤဝဲ ဒီးခီမီဒီး အဝဲန့ၣ် ယနၢ်ပၢၢ်လၢခါဆူညါဒုဒီး တၢ်ဂ့ၢ်တၢ်ကျိၤဝဲန့ၣ် အကဘှါရှဲသးဖးအါညါမး မ့ၢ်လဲၣ် တရူးဝဲဒု တရူးဝဲဒုန့ၣ် အဃိန့ၣ် ယတဲထီဘိယ့ၢ်လီၤ. ပှၤလၢအတဲပယီၤဘၣ်ရဲၣ်န့ၣ် ဘၣ်ပလီၢ်သး, နတဲပယီၤမ့ၢ်ဘၣ်န့ၣ် ပယီၤလံၣ်အီၣ်နၤန့ၣ်, နတဲပယီၤမ့ၢ်တဘၣ်ဘၣ်န့ၣ် ပယီၤလံၣ်အီၣ်နၤတန့ၢ်ဘၣ်. အဝဲန့ၣ်တၢ်ဂ့ၢ်တခါအံၤ ပဘၣ်ပလီၢ်သး. ဒ်သိးတရူးန့ၣ် ခီဖျိလၢပှၤတရူးဖိသ့ၣ်တဖၣ်န့ၣ် ခဲန့ၣ် အက့ၤလံၣ်အီၣ်မနုၤလဲၣ်, အက့ၤလံၣ်အီၣ်ဒၣ်တရူးဖိလီၤ. တၢ်မ့ၢ်လဲၤလံၣ်အီၣ်လၢပှၤဂၤဘၣ် လံၣ်အီၣ်ကန့ၢ်ဒၣ် ပှၤကနၣ်ကျိာ်တသ့ဧါ, မ့ၢ်ဧါ. နကဲတရူး နစဲးလီၤဖိလၢအမဲရကၤန့ၣ် နတဲလၢတရူးကျိာ်ဝဲဒၣ် ဖီၣ်လီၤကျိာ် ဖိတဲလၢကလီၤဝါကျိာ်, နလဲၤလံၣ်အီၣ်ကန့ၢ်ဧါ, နကနၣ်လိာ်သးဖိတပၢၢ်ဒီး မ့ၢ်ဧါ. အဃိန့ၣ်မ့ၢ်ဧါ, နကဲတရူးတဂၤ နစဲးလီၤဖိလၢယိၤကီၢ် နတဲဒၣ်လၢယိၤတရူးကျိာ်ဝဲဒၣ် ဖီၣ်လီၤဖိတဲလၢအဝဲယိၤကျိာ် အကနၣ်ကသ့ဧါ. ခဲခဲန့ၣ် တၢ်လၢပှၤလံၣ်အီၣ်လိာ်သးခဲခဲန့ၣ် မ့ၢ်ဒၣ်ပှၤကဒဲကဒဲလံၣ်အီၣ်လိာ်သး ယိၤလၢအလဲၤမၤတၢ်လၢကိကိၣ်ရၢၢ်န့ၣ် အဝဲဖီၣ်တၢ်ဖိလၢစဲးဖိလၢယိၤအိၣ်ဒီး က့ၤလံၣ်အီၣ်ဝဲဒၣ်ယိၤန့ၣ် မ့ၢ်ဧါ, ခီမီတဲလိာ်သးသ့လီၤ လံၣ်အီၣ်သးန့ၣ်လီၤ. ပှၤနတဲလိာ်သးမ့ၢ်သ့န့ၣ် နလံၣ်လိာ်သးန့ၣ် အဝဲန့ၣ် ခီမီန့ၣ် ခီဖျိပှၤကညီခိၣ်နၢ်တနီၤန့ၣ် တဲပယီၤကျိာ်အါတလၢအဃိန့ၣ် ပယီၤလံၣ်အီၣ်န့ၣ် ခီဖျိနၢ်ပၢၢ်ပယီၤကျိာ်အဃိန့ၣ် ခိၣ်နၢ်တနီၤန့ၣ် ခီဖျိလၢအကနၣ်ပယီၤတသ့ဘၣ်အဃိဒီး ပယီၤလံၣ်အီၣ်တန့ၢ်ဘၣ်. အဝဲ အလဲၤသးယါန့ၣ်မး တၢ်အိၣ်သးယါန့ၣ် အဃိန့ၣ် ကီၤလၤဝါန့ၣ် ယတဲသုတဘျီလံလၢ အလဲၤလၢ Africa န့ၣ် တၢ်လၢပှၤ Africa န့ၣ် အပူၤကွံာ်န့ၣ် အကဲဝဲဒၣ်ပှၤလၢပှၤပှၢ်ပူၤအဃိလီၤ ပှၤဒ်န့ၣ် နပၢဘၣ်ပြးဘၣ်ကီမး ဘျီတပှၤလၢအတလဲၤထီၣ်လဲၤထီဘၣ် အဃိန့ၣ်ဒီး ကီၤလၤဝါတဲဝဲဒၣ် ပှၤ Africa ရဲၣ်အံၤန့ၣ် အတဲကလီၤဝါကျိာ်မ့ၢ်တန့ၢ်ဘၣ်န့ၣ် ပၢအီၤတန့ၢ်ဘၣ် ပှၤတဒူၣ်န့ၣ်. အဃိန့ၣ် ခဲခဲန့ၣ် Africa ထံကီၢ်န့ၣ် တဘျုးဘ့ၣ်လၢအတဲဒံးကလီၤဝါကျိာ်လီၤ. အကစၢ်ကျိာ်လီၤမၢ်ဝံၤ တဲထဲကလီၤဝါကျိာ်လီၤ အိၣ်မး. အဃိန့ၣ် တၢ်လၢတၢ်ကျိာ်န့ၣ် မ့ၢ်ဒၣ်တၢ်စုကဝဲၤတခါယဲလီၤ. အဃိန့ၣ် ပဘၣ်နၢ်ပၢၢ် နသ့ဝဲကျိာ်န့ၣ်ဂ့ၤ ဘၣ်ဆၣ်သနာ်က့ နတဘၣ်သ့အီၤလၢ နဘၣ်ပာ်ဒိၣ်ပာ်ထီဘၣ်. နကဘၣ်သ့အီၤလၢနတၢ်လုၢ်အီၣ်သးသမူဂီၢ်ဒိၣ်ဒိၣ်ဆံးဆံးလီၤ. အဝဲန့ၣ် အဃိန့ၣ် ကလီၤဝါန့ၣ် ဟးသိၣ်လိဝဲကျိာ်န့ၣ် ဒ်သိးလၢ သ့ၣ်ညါဝဲပှၤတဂၤအံၤန့ၣ် အတဲကလီၤဝါကျိာ်မ့ၢ်ဘၣ်လံဘျီဒီး အလံၣ်အီၣ်ဝဲန့ၣ် အပၢဝဲန့ၣ် အဃိန့ၣ် တၢ်ဂ့ၢ်ဝဲန့ၣ်လီၤ. အဝဲန့ၣ် အမ့ၢ်ပှၤခဲခဲပယီၤယဲလီၤ. ပယီၤန့ၣ် အိၣ်လၢပယီၤကီၢ်ကွၢ်ဒီး နကဘၣ်သ့ပယီၤကျိာ်န့ၣ် တၢ်ဂ့ၢ်မနုၤလဲၣ်. ပှၤသ့ၣ်တဖၣ်မ့ၢ်သ့ပယီၤကျိာ်ဒ်ဘျီန့ၣ် ပပၢအီၤန့ၣ် ပလံၣ်အီၤန့ၣ် အဃိန့ၣ် ပှၤလၢအမ့ၢ်တသ့ပယီၤကျိာ်ဘၣ်န့ၣ် ပပၢအီၤတန့ၢ်ဘၣ် ပလံၣ်အီၤတန့ၢ်ဘၣ် အလဲၤယါန့ၣ် အဝဲန့ၣ် ဘၣ်ဃးလၢတၢ်လံၣ်အီၣ်လီအီၣ်ဆၣ်လၢကလံၤကျါတဂီၤညါန့ၣ် အဝဲန့ၣ် တၢ်ဆၢဖျါထီၣ်ရှဲရှဲလီၤ. တၢ်ဝဲပှၤမၤဃၣ် research ကလီၤဝါမၤဃၣ် research လၢပူၤကွံာ်နံၣ် 200 300 န့ၣ် မၤဃၣ်ဝဲတၢ်ဃုသ့ၣ်ညါတၢ်ပၢဝံၤလံ. ပှၤတဂၤလၢမ့ၢ်တသ့နကျိာ်ဘၣ်န့ၣ် နလံၣ်အီၤတန့ၢ်ဘၣ်. ပှၤတဂၤလၢမ့ၢ်တသ့နကျိာ်ဘၣ်န့ၣ် နပၢအီၤတန့ၢ်ဘၣ်. အဃိန့ၣ် ယသးဝဲပဟဲလၢအမဲရကၤန့ၣ် လၢဟဲတုၤဘျီဃီန့ၣ် နဘၣ်မၤလိကလီၤဝါကျိာ်လီၤ ယတဲသု. တဲကလီၤဝါကျိာ်မ့ၢ်တဘၣ်ဘၣ်န့ၣ် နကဲပှၤပျဲၤမးတန့ၢ်ဘၣ်. ဒၣ်ဝဲန့ၣ် မ့ၢ်ဒၣ်တၢ်စုကဝဲၤတဝၢ ယနၢ်ပၢၢ်ဒ်ပှၤလဲၤလၢထံဂၤကီၢ်ဂၤန့ၣ် တလီၤဆီတလဲကိၣ်ယံၤဘၣ်. ယဘၣ်ယၤယတကိးရၤတဲယၤအိၣ်လၢနီၣ်ဝ့န့ၣ် လဲၤလၢနီၣ်ဝ့န့ၣ် နဘၣ်ထီၣ်နီၣ်ဝ့ကၠိန့ၣ် နကဘၣ်န့ၢ်ဒီးလဲၤမၤတဘ့ၣ်မးလီၤ ပှၤဟ့ၣ်နတၢ်မၤ ခီမီနဲၤမၤတဘ့ၣ်န့ၣ် ခီမီတဲကလီၤဝ့ကျိာ်န့ၣ် အပတီၢ်ကဘၣ်အိၣ်ထဲလဲၣ်မး နမၤတၢ်မၤသ့မး အဝဲန့ၣ်ယါန့ၣ်မး အဃိမ့ၢ်န့ၣ် ခီမီန့ၣ် အဝဲန့ၣ် မ့ၢ်ဒၣ်တၢ်တခါလၢ တၢ်ကျိာ်ဖီခိၣ်န့ၣ် ဘၣ်ပျီသးအဃိန့ၣ်ဒီး ပပှၤကညီဖိန့ၣ် ပမ့ၢ်သ့ထဲပကစၢ်ကျိာ်န့ၣ် အဂ့ၤလီၤ တကမၣ်ဘၣ် မ့ၢ်ဝဲလဲၣ် ဒီး အဝဲန့ၣ် ပဘၣ်ပျီသးလၢ နမ့ၢ်သ့ပှၤကျိာ်န့ၣ် ဘၣ်သ့ၣ်ညါလၢပှၤလံၣ်အီၣ်နၤန့ၣ် ပှၤပၢနၤန့ၣ် အဃိန့ၣ်ဒီး ဒ်သိးလၢပသ့ပှၤကျိာ်ဘၣ်ဆၣ်သနာ်က့ ဒ်သိးလၢပှၤလံၣ်အီၣ်ပှၤတန့ၢ်ဘၣ် ပှၤပၢပှၤတန့ၢ်ဘၣ်အဂီၢ်န့ၣ်ဒီး ပကဘၣ်ဆိကမိၣ်ထံက့ၤလီၤ. အဃိန့ၣ် တၢ်လၢပယီၤကျိာ်န့ၣ် ယတဲသု ပှၤလၢကနၣ်ပယီၤသ့ဒၣ် တၢ်လၢပယီၤကျိာ်န့ၣ် တဲတၢ်ကလုၢ်ပၢၢ်မး အတၢ်ကတိၤသ့ၣ်တဖၣ်န့ၣ် အဖျၢၣ်န့ၣ် တဲဝဲ တဲကံၣ်တဲဂ့ၤဝ့ၤဝဲဒၣ်သ့မး မ့ၢ် လီၤဆီလၢပှၤကညီခွါန့ၣ် မ့ၢ်လဲၤလၢဝ့ၢ်တကူၣ်မး မ့ၢ်ထံၣ်ဒီးပယီၤမုၣ်န့ၣ် ပယီၤမုၣ်မ့ၢ်ဆီးန့ၣ် ပယီၤမုၣ်တဲပျဲန့ၣ်ခီန့ၣ် ယတဲနၤ ကပုာ်လုာ်ကဖီလီၤလီၤဘျီဃီလီၤ အဝဲန့ၣ် ပယီၤတၢ်ကတိၤန့ၣ် ယတဲနၤ အတဒ်သိးကလုာ်ဂၤတၢ်ကတိၤဘၣ် ပယီၤတၢ်ကတိၤန့ၣ် ကနၣ်ဝဲဃဲဃဲလီၤ အဃိန့ၣ် အဃိန့ၣ် ပကညီတၢ်ပၢၢ်ဆၢတန့ၢ်ဘၣ်န့ၣ် ခီဖျိလၢပှၤတနီၤန့ၣ် ပာ်ဒိၣ်ပာ်ထီပယီၤကျိာ်ပာ်တၢ်ဝဲန့ၣ် အဃိန့ၣ် ယတဲထီဘိလီၤ လၢပှၤကသိၣ်လိပယီၤကျိာ်လီၤန့ၣ် ပကြၢးသိၣ်လိလၢယိၤကျိာ် ခီမီလဲၣ် ယိၤန့ၣ် ပှၤကညီဖိဘၣ်လဲၤတူၢ်ငါလၢကီၢ် အခီမီန့ၣ် အဝဲအိၣ်လၢယိၤကီၢ်ယံၤဒီး ပလုၢ်အီၣ်သးသမူလၢယိၤကီၢ် ခီမီသိၣ်လိယိၤကျိာ်န့ၣ် မၤလိယိၤကျိာ်န့ၣ် တမ့ၢ်လၢယိၤကဘၣ်ပၢပှၤဒ်တမ့ၢ်ဘၣ် ခီမီ ဒ်သိးလၢတၢ်ပှ့ၤတၢ်ဆါအဂီၢ်မ့ၢ်ဂ့ၤ အဝဲန့ၣ် ခီမီလၢတၢ်ဖံးတၢ်မၤအဂီၢ်တခါခါမ့ၢ်ဂ့ၤ အဝဲန့ၣ် ဒီးအဂၤတမံၤ ပှၤကညီန့ၣ် ပကြၢးသိၣ်လိလၢပိၢ်ကျိာ်ကၠီၤကျိာ်န့ၣ် ပကြၢးသိၣ်လိလဲၤလိၤလီၤ. ကၠိကီၢ်ဖျၢၣ်ဒဲးတမ့ၢ်တၢ်တလၢ ပဘၣ်သိၣ်လိပိၢ်ကျိာ်ကၠီၤကျိာ်လီၤ. ပယီၤကျိာ်န့ၣ် တလိၣ်သိၣ်လိဘၣ်. မ့ၢ်သိၣ်လိနာ်ဂ့ၤန့ၣ် သိၣ်လိလီၤဆီလၢပှၤလၢအဲၣ်ဒိးမၤလိဘၣ်န့ၣ် လဲၤမၤလိဝဲဒၣ် မ့ၢ်တအဲၣ်ဒိးမၤလိဘၣ် တလိၣ်သိၣ်လိဘၣ်. ယဲဒၣ်ယတဲထီဘိလီၤ. နာ်ဂ့ၤဒ်ပှၤတတူၢ်လိာ်ယၤဘၣ်တၢ်သ့ၣ်တဖၣ် တၢ် ပမ့ၢ်ကွၢ်သးလၢ ပှၤခိၣ်ပှၤနၢ်တၢ်အိၣ်ဆၢထၢၣ် အိၣ်ဆၢလၢကီၢ်ပယီၤ federal တၢ်လၢမ့ၢ်အိၣ်လၢကီၢ်ပယီၤ federal ဒီးပယီၤကျိာ်န့ၣ် နဘၣ်ဘါထီၣ်အီၤလီၤ. နမ့ၢ်တဘါထီၣ်ပယီၤကျိာ်ဘၣ်န့ၣ် ကီၢ်ပယီၤ federal လၢက့ၤကဲအသးသ့ဘၣ်. အဃိန့ၣ် တၢ်ဂ့ၢ်ပၣ်န့ၣ်ပၣ်မး အဃိန့ၣ် အဃိန့ၣ် အဝဲန့ၣ် အဃိန့ၣ်ဒီး တနံၤညါဒီး ဟဲက့ၤကဒါလၢသုးခိၣ်ဆံၣ်သူးသ့ၣ် BGF တၢ်ဖံးတၢ်မၤဒီး အဝဲန့ၣ် BGF န့ၣ် ခီဖျိလၢကဲဝဲ partial integration အဃိဒီး အဝဲမၤသကိးဒီးထံဂၤကီၢ်ဂၤသ့ ခီဖျိလၢအဝဲဒၣ် နေပြည်တော် မ့ၢ်ဟ့ၣ်လီၤတၢ်ပျဲဒီး သုသ့ၣ်ဆဲးကျိးဒီးထံပှၤက့ၤန့ၣ်လီၤမး. အဝဲန့ၣ်လၢထံကီၢ်တဘ့ၣ်ပတီၢ်မး. အဃိန့ၣ် တမံၤတမံၤတၢ်ဂ့ၢ်မ့ၢ်ကဲထီၣ်သးန့ၣ် ထံဂၤကီၢ်ဂၤန့ၣ် အလဲၤထံၣ်လိာ်သးလၢပှၤန့ၣ်လၢ နေပြည်တော် လီၤမး. အတလဲၤထံၣ်လိာ်သးဒီး NUG ဘၣ်. NUG န့ၣ် အရူတ့အိၣ်ဖဲလဲၣ်မး မတၤဂၤမးတသ့ၣ်ညါဘၣ်. အိၣ်လၢကလံၤကျါန့ၣ်လီၤ. အိၣ်ဖှိၣ်တဘျီ အိၣ်ဖှိၣ်လၢ Zoom ပူၤလီၤ. အိၣ်ဖှိၣ်လၢ Zoom ပူၤလၢကလံၤကျါန့ၣ် အရူအတ့အအိၣ်ဖဲလဲၣ် အခိၣ်အနၢ်အအိၣ်ဖဲလဲၣ် အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး. အဃိန့ၣ် မတၤဂၤမးတလဲၤထံၣ်လိာ်သးဒီးဘၣ်. တၢ်ခဲလၢာ်န့ၣ် ပှၤလဲၤလၢ နေပြည်တော် လီၤ. အဃိန့ၣ် အဝဲတနံၤညါအံၤ တၢ်လၢယအဲၣ်ဒိးတဲပၠးသုမး ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်တၢ်တခါလၢပအဲၣ်ဒိးမၤလိဒီး အဂၤတမံၤအီၤဒုဒီး ယိၤအီၤဒု ခဲခဲဒုပာ်ဖျါထီၣ်ဝဲဒၣ်လၢ ယိၤအီၤဒုခဲဒုပာ်ဖျါထီၣ်ဝဲဒၣ်လၢ ထံဆၢကီၢ်ဆၢဒုကမၤဃံးထီၣ်ဝဲဒၣ် ခီမီပှၤလ့ၣ်ထီၣ်လ့ၣ်လိၤဒီးကစံးကွၢ်ဝဲဒၣ် ခီမီဒီးခဲခဲန့ၣ် တၢ်ကစီၣ်လၢအဂၤတခါဒီးတဲစ့ၢ်ကီးဝဲဒၣ် နမ့ၢ်လဲၤဝဲဒၣ်လၢယိၤကီၢ်လီၤဆီဒၣ်လၢ ကိးဝဲဒၣ်လၢတးအကီၢ်ရ့ၣ်န့ၣ် ပှၤမ့ၢ်လၢပှၤကီၢ်ချၢန့ၣ် ပှၤကသမံသမိးလီၤတံၢ်လီၤဆဲးလီၤ. ခီမီနလဲၤလၢတးကီၢ်ရ့ၣ်န့ၣ် နမ့ၢ်လဲၤလီၤလၢမဲၢ်ဆီး တချုးတုၤလီၤလၢမဲၢ်ဆီးဘၣ်န့ၣ် မ့ၢ်လဲၤတးကီၢ်ရ့ၣ်န့ၣ် ဟဲလၢ နအိၣ်လၢကံၢ်မဲတပၤန့ၣ် လီၤဆူတးမ့ၢ်ဂ့ၤ, နအိၣ်ဝဲဒၣ်လၢဘီကီးန့ၣ် ကလဲၤဆူတးမ့ၢ်ဂ့ၤ, နအိၣ်လၢကၤယနၢ်ဘူရံၤန့ၣ် ကလဲၤဆူတးမ့ၢ်ဂ့ၤန့ၣ်, နအိၣ်လၢဖံစနိလိၣ်န့ၣ် ကလဲၤဆူတးမ့ၢ်ဂ့ၤန့ၣ် ဖဲတၢ်တီၤလိၤန့ၣ် ပှၤကသံကွၢ်နၤလီၤ. နလဲၤလီၤလၢမဲၢ်ဆီး မ့ၢ်လဲၤလၢ အါတက့ၢ်ပှၤလဲၤလၢမဲၢ်ဆီးလီၤမး ဘၣ်လဲၤကျဲမ့ၢ်ကျဲဝဲမဲၢ်ဆီးမး, သုလဲၤလၢမဲၢ်ဆီးန့ၣ် မ့ၢ်သုလဲၤအိၣ်လၢတၢ်လီၢ်တၢ်ကျဲဖဲလဲၣ် ပှၤကစး ပှၤယိၤသုးကသံကွၢ်သုဘၣ်ဃးလၢသု hotel မံၤမ့ၢ်ဂ့ၤ, သု hotel န့ၣ် သုမံခါနီၣ်ဂံၢ် address န့ၣ် ဘၣ်အိၣ်လီၤတံၢ်လီၤဆဲးလီၤဝဲန့ၣ်. အဝဲန့ၣ် နမ့ၢ်တဲလၢနကလဲၤလၢမဲၢ်ဆီး, ပှၤမ့ၢ်သံကွၢ်နၤ ယကလဲၤလၢမဲၢ်ဆီးဒီး နမ့ၢ်ကဲပှၤကီၢ်ချၢမ့ၢ်နီၤ, နမ့ၢ်တဲလၢမဲၢ်ဆီးန့ၣ် ယလဲၤလၢမဲၢ်ဆီး, နပှၤမ့ၢ်သံကွၢ်နၤ လဲၤမံဖဲလဲၣ် နတဲမ့ၢ်တဘၣ်န့ၣ် ပှၤတပျဲနၤလၢမဲၢ်ဆီးလၢၤဘၣ်. ပှၤမၢနက့ၤထီၣ်ကဒါလၢဘီကီးလီၤ. အဝဲန့ၣ် အဝဲမၤဃ့ထီၣ်ဝဲယဲန့ၣ်မ့ၢ် နၤဒီး နာ်က့တမံၤတမံၤဝဲဒၣ် အကမၤပတီၢ်ကတုၤထဲလဲၣ်ဒီး ပတဲတဘၣ်ဘၣ်မ့ၢ်နီၤ. နဒီးပဘၣ်ခိးကွၢ်ဒံးလၢခါဆူညါဒီး အခဲဒီးတၢ်ကစီၣ်ဒုးလီၤဒုးတဲဝဲယဲလံမ့ၢ် ခီမီဒီး ပှၤကညီလၢအမ့ၢ်က့ၤလၢ ပှၤကညီလၢအမ့ၢ်က့ၤဝဲဒၣ်လၢ မဲၢ်ဆီးသ့ၣ်တဖၣ်ဒီး တချုးလၢသုက့ၤလီၤတုၤလီၤလၢမဲၢ်ဆီးပူၤဘၣ်ဒီး သုကဘၣ်ပှ့ၤဃာ်ဝဲဒၣ် hotel မ့ၢ်ဂ့ၤ လီၢ်မံလီၢ်ဂဲၤ သုကဘၣ်ဝဲယၤ သုတၢ်လီၢ်မံလီၢ်ဂဲၤလီၤတံၢ်လီၤဆဲးမး. ခီမီသုမ့ၢ်လဲၤလီၤလၢကီၢ်ဆၢ သုမ့ၢ်က့ၤလၢ ယိၤကီၢ်လၢတၤကီၢ်ရ့ၣ်န့ၣ် ခီမီန့ၣ် သုကလဲၤလီၤလၢမဲၢ်ဆီးန့ၣ် သုမ့ၢ်တအိၣ်ဒီးသုတၢ်လီၢ်တၢ်ကျဲ သုတၢ်မံတၢ်ဂဲၤလီၢ်လီၤတံၢ်လီၤဆဲးဘၣ် သုလဲၤတန့ၢ်လၢၤဘၣ်. အတၢ်ကစီၣ်ဒုးပာ်ဖျါဝဲယဲန့ၣ်မး မ့ၢ်တုၤလဲၣ်မ့ၢ်တုၤလီၤဒုးတဲတဘၣ်ဘၣ်. နဘၣ်လဲၤပျးလၢနကစၢ်မး တၢ်ခဲလၢာ်န့ၣ်မး အဃိန့ၣ် အဝဲန့ၣ်လံာ်လၢပှၤထုးထီၣ်ဝဲဒၣ်လၢ အဝဲဒၣ်သုး အဝဲဒၣ်လၢ ကိးဒၣ်လၢ ကညီကီၢ်စဲၣ်ထုးထီၣ်ဝဲမး လၢကညီကီၢ်စဲၣ်အီၤဒုးန့ၣ် ကွဲးလီၤဝဲဒၣ်လၢ BGF ကညီသုးခိးကီၢ်ဆၢထုးထီၣ်လံာ်ဝဲမးနီၤ. အဝဲန့ၣ်ဒီးပှၤလၢအဖးပယီၤဘၣ်ထီၣ်ဒုးဒီး ကဖးဝဲဒၣ်ဒီးကသ့ၣ်ညါဝဲလီၤမးနီၤ. ယဲဒၣ်ဒုးယဖးပယီၤတဘၣ်ဘၣ် ဒီးပယီၤန့ၣ် ယတဆိကမိၣ်လၢယကသူအကျိာ်နီတဘျီယဲဘၣ်. ပမ့ၢ်ယဲဒၣ်ယတၢ်ထံၣ်အီၤတမံၤအံၤမး နမ့ၢ်ဒုးပယီၤ နဒုးပယီၤ နသူပယီၤကျိာ်ဒီး ခီပညီတအိၣ်အံၤဘၣ်. နအိၣ်လၢပယီၤကီၢ် နတဲပယီၤကျိာ် နကၠီပယီၤမၢ်ဖိတ့ နကၠီပယီၤ passport နဒိးပယီၤကါ နပျးပယီၤကျဲလၢနဒုးပယီၤန့ၣ် အခီပညီတအိၣ်ဘၣ်မးလၢယဂီၢ်န့ၣ်. မ့မ့ၢ်လၢ နကဆၢလၢထံသဘျ့ကီၢ်သဘျ့အီၤဒီး အခီပညီအိၣ်မး. အဝဲန့ၣ် အလိၤဒံးမး အံၤကၢ်သိး ပသုးခိးကီၢ်ဆၢမၤဝဲန့ၣ် အလိၤမး ခီမီကွဲ partial record partial integration အဝဲဒုးဒီး အဝဲက့ၤလီၤ က့ၤလီၤဝဲတကုးယါန့ၣ်ဒီး အဝဲ မ့ၢ်ယၤ က့ၤလီၤဝဲတကုးယါဒီးအဂ့ၤလီၤမးဝဲန့ၣ်. ခီမီဒီးပှၤတနီၤဒုးဒီး အကၠီပယီၤ passport အတဲပယီၤကျိာ် အဒိးပယီၤကါ အကွၢ်ပယီၤတမုာ်ဘၣ် အဒုးပယီၤ အခီပညီတအိၣ်ဘၣ်မးတၢ်ဒ်န့ၣ်. နတဲလၢနသံကွၢ်နဒုးတၢ်မနုၤလဲၣ် ဒုးတၢ်လၢ federal လၢကီၢ်ပယီၤ federal အတလိၤလိာ်သးမး. မ့ၢ်တဲဝဲလၢပဒုးတၢ်လၢထံသဘျ့ကီၢ်သဘျ့န့ၣ် အလိၤမးန့ၣ်. အဃိန့ၣ် အဝဲတလိၤဘၣ်အဃိန့ၣ် ယဲသိး သုးခိၣ်ဆံၣ်သူးသ့ၣ်မၤဝဲ ယဲသိးပဖု ယဲသိး DKBA စး အမၤလိၤလီၤတၢ်လၢ partial integration ကိးဝဲဒၣ် non ceasefire ဝဲဒၣ် integration တၢ်လိၤလီၤမး. မ့ၢ်တၢ်လၢထံရူၢ်ကီၢ်သဲးတၢ်ကတိၤန့ၣ် တဖျၢၣ်တဖျၢၣ်န့ၣ် ပှၤမၤတၢ်အဃိန့ၣ် မၤထိၣ်တတြီၤ အဒိယဲသိးပှၤလၢအဂဲၤလိာ်လၢ federal န့ၣ် နီၢ်ကီၢ်တကြၢးဒုးပယီၤနီတစဲးဘၣ်. အကြၢးက့ၤလီၤအိၣ်လၢ နေပြည်တော် န့ၣ် ကဘၣ်ဂဲၤလိာ်ဝဲဒၣ်. မ့ၢ်အစှၤကတၢၢ်န့ၣ် နမ့ၢ်လီၢ်ကီၢ် federal န့ၣ် နဘၣ်မၤဒ်သိးဝဲ DKBA ဒီးမ့ၢ်မၤမ့ၢ် BGF မၤဝဲန့ၣ် အဘၣ်လီၤမၤဝဲန့ၣ် federal. နလီၢ်ကီၢ် federal န့ၣ် နဘၣ်မၤဝဲဒၣ် နဘၣ်မၤဒ်သိး DKBA ဒီး BGF မၤဝဲန့ၣ်လီၤ. အဝဲန့ၣ် အလိၤကတၢၢ်လီၤ federal န့ၣ် တၢ်လိၤန့ၣ်န့ၣ် နဃုတဘၣ်လၢၤဘၣ်. နလီၢ်ကီၢ် federal န့ၣ် နကလဲၤနီၢ်ကံၣ်ထီၣ်ပယီၤ နကခးသံပယီၤ အခီပညီနီတမံၤဝဲဒၣ်ဒ်န့ၣ်. အဝဲန့ၣ် မ့ၢ်ဒၣ်နတၢ်မၤနးမၤဖှီၣ်, နမၤနးမၤဖှီၣ်နပှၤကလုာ်မးတကးဘၣ်သ့ၣ်တဖၣ်န့ၣ် နမၤနးဖှီၣ်မၤဖှီၣ်စ့ၢ်ကီးဒီးပယီၤကလုာ်ဝဲန့ၣ် နပှၤကလုာ်အီၤဒီးဘၣ်နးမၤဖှီၣ်, ပှၤဂၤကလုာ်အီၤဒီးဘၣ်နးမၤဖှီၣ်, နထံဖိကီၢ်ဖိအီၤဒီးဘၣ်နးမၤဖှီၣ်, ပှၤထံဖိကီၢ်ဖိအီၤဒီးဘၣ်နးမၤဖှီၣ်လီၤ. တၢ် နပာ်သးလၢနကအိၣ်လၢကီၢ်တဘ့ၣ်ဃီအဃိန့ၣ် နကဘၣ်ဒုးအိၣ်ဒီးတၢ်ရ့လိာ် တၢ်နၢ်ပၢၢ်လိာ်သးလီၤမး ကျဲအိၣ်ဝဲန့ၣ်လီၤ. နပာ်သးနကအိၣ်ဟံၣ်တဖျၢၣ်ဃီလီၤ နကအ့ၣ်လိာ်သးဒီးယုၢ် နကခးသံလိာ်သးန့ၣ် အတလိၤလိာ်သးမး တၢ်လၢယအဲၣ်ဒိးတဲန့ၣ် အတလိၤလိာ်သး. အဃိန့ၣ် တနံၤညါဒီး တဲတၢ်ဒုးထီတကဲးနၤ ပှၤဒိကနၣ်တၢ်ဖိသ့ၣ်ဧၢ, အဝဲန့ၣ်မ့ၢ်ဒၣ်တဲပၠးသုလီၤ နဂၤဒီး သုမ့ၢ်က့ၤလၢယိၤကီၢ်ဒုဒီး သုမ့ၢ်လီၤလၢ အဝဲကၠၢဝါတၢ် သုမ့ၢ်လီၤလၢတၢ်ကီၢ်ရ့ၣ်အီၤဒု သုဘၣ်မၤဒီးသုလီၢ်မံလီၢ်ဂဲၤနၤ ကဲတဲဝဲယါန့ၣ်မးနီၤ. သုမ့ၢ်တမၤဒီးပှၤနီၣ်က့ၤထီၣ်ကဒါသုလၢဘီကီးလီၤ. အဃိန့ၣ် တနံၤညါဒီးကတဲပှဲၤအံၤလီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိ, စံးဘျုးစံးဖှိၣ်ဘၣ်သုလၢသုဒိကနၣ်မးနီၤ. တၢ်ဂ့ၢ်ခါဒု တၢ်ဂ့ၢ်အမၤသးလၢအရ့ဒိၣ်ယဲအီၤဒု အဲၣ်ဒိးတဲပၠးသုမးနီၤ.